ကဲနီၤ ဟါလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပတိၢ်နီၣ်လီၤကဒီးသးဒီး FS Karen History လံနီၤ. အဃိန့ၣ် တၢ်တဲတဖျၢၣ်အံၤန့ၣ်နီၤ ဟဲဝဲဒၣ်လၢပဒီပုၢ်ဝဲၢ် George တဂၤအအိၣ်နီၤ. တမ့ၢ် George နၢ်ဝဲနီၤ, George တဂၤအအိၣ်နၤနီၤ. အဃိန့ၣ် တမံၤမံၤတၢ်တဲဖိတဖျၢၣ်အံၤန့ၣ်နီၤ ကိးဒီးမံၤခိၣ်တီလၢ ဖျိခလိာ်ဒီးစီခလိာ်နီၤ, ပှိၢ်ခလိာ်ဒီးပှၤကညီခလိာ်နၤနီၤ. တမံၤတမံၤဒီးကနၣ်အီၤဒီး ပဲာ်ထံနီၤဖးယံာ်နီၤ, တမ့ၢ်လၢပတဲဆါတၢ်နီတမံၤမံၤဘၣ်. အဃိန့ၣ် အိၣ်ဒီးကလံၤကျိဒီးတနီၤနီၤနီၤ. ဘၣ်မနုၤပထံၣ်လၢပှၤ comment ဒၣ် ပှၤအဲၣ်ဒိးကနၣ်တၢ်လီၤနံၤပူမးနၤနီၤ, မ့ၢ်တၢ်ဖျၢၣ်မ့ၢ်ကလီၤနံၤယၤတလီၤနံၤယၤ. ဘၣ်ဆၣ်သနာ်က့ တချုးလၢလဲၤလၢတၢ်တဲဒံးဘၣ်ဒီး အဲၣ်ဒိးဟ့ၣ်ပလီၢ်ဝဲစဲးဖိနၤနီၤ. မ့ၢ်ဘၣ်ဃးလၢပှၤအီၣ်မ့ၤအီထံခါဒုး ဝံသးစူၤ တလိၣ်ကနၣ်ဒံးဘၣ်နၤနီၤ. အဃိန့ၣ်ဒီး တၢ်တဲသ့ၣ်တဖၣ်ဒီး တဘၣ်လိၣ်ဟံးန့ၢ်အရ့ဘၣ်, ကဲဝဲဒၣ်တၢ်တဲမုာ်နၢ်လီၤနီၤ. အဃိန့ၣ်ဒီး တလိၣ်ဟံးန့ၢ်ဘၣ်, ကဲတၢ်တဲမုာ်နၢ် တၢ်တဲလီၤနံၤလီၤနၤနီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲလီၤနၤနီၤ. ကဲနီၤ ပှၤတဲဝဲဒၣ်လၢညါတဘျီနီၤ လၢကီၢ်ပယီၤမုၢ်နုာ်န့ၣ် တၢ်တဲအိၣ်ထီၣ်ဝဲဒၣ်လၢတဝီတဖျၢၣ်နီၤ. ပှၤဖဲတဝီတဖျၢၣ်န့ၣ် အပူၤဒ်န့ၣ်နီၤ ဒ်သိးလၢပှၤကညီမုၢ်ဆ့ၣ်မုၢ်ဂီၤဒီး တၢ်တဝီဘၣ်ဖျၢၣ်ဖျၢၣ်ဒီး ပှၤပှိၢ်အိၣ်က့ၤ ပှၤကညီအိၣ်က့ၤ မ့ၢ်တလၢာ်အိၣ်က့ၤ တီသူအိၣ်က့ၤ လၢညါန့ၣ် ပှၤအိၣ်ဃုာ်ယံလီၤနၤနီၤ. အဃိန့ၣ်ဒ်သိးဒီးတဝီတဖျၢၣ်ဒီး ပှၤချိးတဝီလီၤ. ပှၤချိးတဝီနာ်က့သ့ၣ်နီၤ အိၣ်ဒၣ်ဖျိခလိာ်ဒီးအိၣ်က့ၤ စီၤခလိာ်ဒီးအိၣ်က့ၤလီၤယၤနီၤ. အဃိန့ၣ် ဘၣ်တနံၤန့ၣ်နီၤ ပှၤဒီသကိးအိၣ်ကဒီးဝဲခံဂၤယဲနၤနီၤ. ပှၤဒီသကိးခံဂၤန့ၣ် ကဲဒၣ်ဖျိခလိာ်တဂၤဒီး ဝဲစီၤခလိာ်တဂၤနီၤ. အဝဲသ့ၣ်ခံဂၤန့ၣ် ပှၤဒီသကိးန့ၣ် အဲၣ်လိာ်သးဂ့ၤမး မုာ်လိာ်သးဂ့ၤမးနၤဧၢနီၤ. အဝဲသ့ၣ်သ့ၣ်န့ၣ် ဟးတပူၤလၢ်လၢ်န့ၣ် ဟးပျးသးခံလီၤ ဘၢတၢ်ဂ့ၤမးယါန့ၣ်. ဘၣ်တနံၤန့ၣ် အဝဲသ့ၣ်ခဲန့ၣ် လဲၤဒ့ၣ်အီထံနၤဧၢနီၤ လၢထံကမျၢၢ်န့ၣ် ဒ်သိးပှၤအိၣ်တၢ်လၢကီၢ်ပယီၤလၢညါဒ်နသ့ၣ်ညါတဲလီၤနီၤ. ဒ်သိးလၢထံထုးသ့ၣ်မတၤ ထံဆီၣ်သ့ၣ် ထံကၠီမနုၤ ထံပဲာ်လိာ်ဒီးတအိၣ်ဘၣ်ထံနီၤ. မ့ၢ်အိၣ်ဒီးအိၣ်လၢထံကမျၢၢ်လီၤ. အဃိန့ၣ် မ့ၢ်လဲၤဒ့ၣ်အီထံဒီးဘၣ်လဲၤဒ့ၣ်ဝဲလၢထံကမျၢၢ်န့ၣ်နီၤ. ပှၤ တဘျီန့ၣ် အဝဲသ့ၣ်ခဲန့ၣ် လဲၤဆ့ၣ်နီၤဒ့ၣ်ထံဝဲဝံၤလီၤန့ၣ် ပှၤတချုးတီထီၣ်ထံဘၣ်န့ၣ် ပှၤဆ့ၣ်နီၤတဲသကိးတၢ်ဃဲ ဃဲနံၣ်နုၤ နံၣ်နုၤ နံၣ်နုၤနီၤ. ပှၤတဘျီန့ၣ်ဒုး မ့မ့ၢ်လၢစီၤခလိာ်တဂၤန့ၣ်နီၤ, မ့မ့ၢ်လၢစီၤခလိာ်န့ၣ်န့ၣ် ပှၤတဲဝဲဒၣ် အသကိးခွါဖျိခလိာ်န့ၣ်နီၤ, ပှၤတမ့ၢ်တမ့ၢ်ဘၣ် တဲဝဲဒၣ်ခွါ, အဲၣ်ဒိးအိၣ်လၢပဒူပတဝီဒီး မ့ၢ်တၢ်ကၢၣ်တၢ်ကျိၤမၤသးလဲၤလိာ် ပှၤဒီးအိၣ်ဒီးဘၣ်ယၤ က့ဒီးဟဲနုာ်တအိၣ်က့ဘၣ်, ဘၣ်မၤဒီးဘၣ်အီၣ်ယဲ တဲဝဲ တကလီၤလၢကျါ တၢ်သ့ၣ်ညါနၢ်ပၢၢ်အိၣ်က့နၤဧၢ. အဃိန့ၣ် ပဆိကမိၣ်သးဒုး ပကလဲၤဃုဖံးဃုမၤနီတတီၤပှၤဒီး တဘျီမ့မ့ၢ်လၢဖျိခလိာ်န့ၣ် တၢ်တဲအီၤဒီး ဖဲလဲၣ်ဒိၣ်ဖုတဲဝဲဒၣ် လဲၤဃုဖံးလဲၤဃုမၤန့ၣ်မ့ၢ်တဲဝဲခွါ, ဒီးဘၣ်လဲၤဃုဖံးလဲၤဃုမၤဝဲလဲၣ်တဲဝဲဒၣ်, တလဲၤဘၣ်တၢ်ချၢလၢအယံၤယံၤနီတဘျီဒီးလဲၤဘၣ်တဲဝဲ. အလါ ဘၣ်နီတမံၤဝဲဒၣ်ပျးသးခံတဲဝဲဒၣ် လိၣ်ကိၢ်လိၣ်ဂီၤရံ ဘၣ်မနုၤတဲပိစၢ်န့ၣ်ဒ်န့ၣ် ပှၤကညီခလိာ်တဂၤန့ၣ်ဒ်န့ၣ် အညၣ်ပှၢ်ဒိၣ်န့ၢ်ဝဲဒၣ်ဖျိခလိာ်န့ၣ် တစဲးဖိနၤနီၤ, မ့ၢ်တနံၣ်အခံနံၣ်ဧါနီၤ. တဘျီလီၤဒီး ဒီးမ့မ့ၢ်စီၤခလိာ်တၢ်တဲအီၤလိၣ်ကိၢ်ဘၣ်တဲဝဲဒၣ် ပကထိထီၣ်ခိၣ်လၢမုၢ်ထီၣ်တကပၤန့ၣ်နီၤ, ပကလဲၤဃုဖံးဃုမၤဒီး ဒ်သိးလၢပှၤတဲဝဲဒၣ်ပိစၢ်န့ၣ်တဲဝဲဒၣ် လၢမုၢ်ထီၣ်တကပၤန့ၣ် တၢ်ဖံးတၢ်မၤအိၣ်အါယဲနီၤ, ဘၣ်လဲၤကွၢ်န့ၢ်ပှၤကျီၢ်ဧါ, လဲၤကွၢ်န့ၢ်ပှၤပနၢ်, လဲၤကွၢ်န့ၢ်ပှၤကသ့ၣ်ဧါ ပှၤကဆီအိၣ်ယဲတဲဝဲဒၣ်, တကဲမ့ၢ်အပှ့ၤဒိၣ်အပှ့ၤဆံးဧါဒီး ပကလဲၤစၢ်ပၠးတထံၣ်သုနီၤ. အဃိန့ၣ် နဆိကမိၣ်ဆိကမးယဲလဲၣ်တဲဝဲ ခွါ ခွါ ပှၤခဲန့ၣ်ဆိကမိၣ်တၢ်ဃဲ ဃဲ ပှၤ ကဲတမံၤဒီးယဲတဲဝဲဒၣ် အိၣ်လၢဟံၣ်လၢဃီဒီး အိၣ်အီၣ်မံယဲတၢ်ဖံးအိၣ်တၢ်မၤတအိၣ်နီၤ, အဃိန့ၣ်ဒီး မ့ၢ်ဘၣ်လဲၤဒီးပလဲၤသ့တဲဝဲဒၣ်. တဘျီစီၤခလိာ်န့ၣ် တဲဝဲဒၣ်တမ့ၢ်ဘၣ်ဒီး ဝဲခွါ မ့ၢ်န့ၣ်တချုးပလဲၤဘၣ်န့ၣ် ပကဘၣ်လဲၤဆဲးဝဲဒၣ်ကသံၣ်စံးဘှါယဲယဲတဲဝဲဒၣ်, ဒ်သိးဒီးဆဲးသွံၣ်အီၣ်ညၣ်သုနီၤ, ဒ်သိးဘၣ်မနုၤဃိလဲၣ် နမ့ၢ်န့ၢ်အခိၣ်ဒီး ယကန့ၢ်ဟံးအခံ, မ့ၢ်န့ၢ်ဟံးအခံဒီး ယမၤအခိၣ်ယန့ၣ်ဒ်ဧါနီၤ. န့ၣ် တဘျီန့ၣ် အဝဲသ့ၣ်ခံဂၤန့ၣ် တီလီၤသးထံဖိနိလီၤ အဝဲသ့ၣ်န့ၣ် ဟဲက့ၤဝဲလၢဟံၣ်အဃိနီၤ, ခံဂၤန့ၣ် ကၠီပှၤယံလီၤနီၤ, သးန့ၣ်ထဲလဲၣ်ထဲလဲၣ်သ့ၣ်ညါ တဲဝဲကၠီပှၤယံလီၤ ဖိသၣ်ခွါပှၤလီၤခံဂၤန့ၣ်. တဘျီဒီးမုၢ်ဟါလီၤဘျီဒီး အဝဲသ့ၣ်ခံဂၤန့ၣ်နီၤ ပှၤကိးဖှိၣ်သးလဲၤဝဲလၢသရၣ်အိၣ်နီၤ, လဲၤလဲၤတုၤဝဲသရၣ်ဖုသးပှၢ်န့ၣ်ဒ်န့ၣ် ပှၤသရၣ်ဘၣ်ဃးလၢကသံၣ်ကပၢ်ယံလီၤ ပှၤတဂၤန့ၣ်နီၤ ထံဆးယံလီၤနီၤ, လဲၤတုၤဝဲဖဲဟံၣ်ဃီထဲကိးဝဲဖု ဝဲသရၣ်, မ်သရၣ်ကွၢ်ဒီး ဟ့ၣ်ဒီး မတၤဟဲကိးဒီးတၢ်လဲၣ်တဲဝဲ, ယၤလဲၣ်ဖုတဲဝဲ, ဖုန့ၣ်ကွၢ်ဒီး အါပှၤတဲဝဲ နသုခံဂၤ နသုမဲာ်သၣ်လၢအၢကွံာ်ဒီး ကွဲလ့ပာ်ကၢ်လၢအၢ နဟဲသုဟဲမၤမနုၤလဲၣ်တဲဝဲ, အါမ့ၢ်ဘၣ်ဖုတဲဝဲဒၣ် ပဆိကမိၣ်သးဒီး ပဒီသကိးခွါခံဂၤအံၤဒီးပှၤ, ပတဲသးဘၣ်နၢ်ဘၣ်နၢ် ပကလဲၤဃုဖံးကလဲၤဃုမၤလၢမုၢ်ထီၣ်တစဲးဝဲဒီး ဆိကမိၣ်သးကဟဲဆဲးညီကသံၣ်ကပၢ်ဒ်သိးဝဲ အဝဲဒၣ်ဒ်သိးတစံးဘှါယ့ၢ်ဂ့ၢ်ကျိၤ ဒ်သိးတၢ်ဖံးတၢ်မၤဂ့ၢ်ကျိၤ ဒ်သိးကသံၣ်ပံကသံၣ်ကျၢၤနၢ်တစဲးဝဲတမှဲးဝဲတဲဝဲဖု ဘျီဒီးတဘျီန့ၣ် ဖုသးပှၢ်ကွၢ်လီၤ အါလါ တၢ်ဟးန့ၣ် တၢ်ဂ့ၢ်ကီဒိၣ်ဖုလံ မ့ၢ်ဒ်နသုတၢ်ကရံၣ်ကရံၣ်ပာ်ယၤတဲဝဲ အိၣ်ယၤ နဒုးကရံၣ်ကရံၣ်တဲဝဲ, အါလါကရံၣ်ကရံၣ် အဝဲ နကျိၣ်နစ့ဖိတစဲးဖိတမှဲးဖိန့ၣ် တအိၣ်ယၤတဲဝဲ, ဟါတၢ်ခါန့ၣ် ဘၣ်လိၣ်နမ့ၢ်မၤဖုတဲဝဲ ပဟဲဒီးပာ်ဝဲသ့တစဲးဖိတမှဲးဖိနၤ, အိၣ်ယၤခံဂၤန့ၣ်တစဲးဖိမှဲး ကဲ နသုတၢ်ကရံၣ်ကရံၣ်မ့ၢ်အိၣ်န့ၣ် ဟဲက့ၤထီၣ်တဲဝဲဒၣ် ဟဲထီၣ်ဘၣ်နီတမံၤဘၣ်, ပှၤအဝဲသ့ၣ်ခံဂၤန့ၣ် လဲၤထီၣ်ဝဲဟံၣ်ပူၤန့ၣ်နီၤ, ပှၤစံၣ်ညီၣ်လီၤခီၣ်ဃဲ ဃဲဃဲကဲတဲဝဲဖု, ဒီးနကပကစးထီၣ်ခီၣ်ထံးခီၣ်ဘိယဲလဲၣ်တဲဝဲဒၣ်, ပှၤဖုတဲအီၤ ကဲ တီထီၣ်ပှဲၤ တီထီၣ်ပှဲၤ တီထီၣ်ပှဲၤတဲဝဲဒၣ်, ပှၤတီဝဲဟဲလဲၣ် သုကအိၣ်ဝဲဘၣ်လဲၣ် ပာ်လီၤကလၢာ်တဝဲ ကဲမ့ၢ်သုဟဲကၠီန့ၣ် မ့တမ့ၢ်သုအဝဲဒၣ် တၢ်သူတသူတပှီၤမးတဝဲဒၣ် မ့ၢ်ဝဲမၤလံဝဲဒၣ် တကယၤတၢ်ပှၤခလိာ်မ့ၢ်သ့ၣ်ညါတဲလီၤ ဘျီန့ၣ်ညိလီၤခီဒီး အဝဲသ့ၣ်ညိလီၤခီန့ၣ် ဘျီဖုသးပှၢ်န့ၣ်ကွၢ်ဃဲ ဃဲ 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 ဃဲဒီး မ့ၢ်နသုခံဂၤဒီး ဖုဒီး ကသံကွၢ်နသုလိၤလိၤလီၤနၤဧၢနၤ မ့ၢ်နသုစးထီၣ်မ့ၢ်နီၢ်ဆံးခါတုၤလၢနီၢ်ဒိၣ်ထီၣ်မ့ၢ်သုဟးထီၣ်ဟးလီၤတဘျီတခီၣ်လဲၣ်လၢဃုာ်လဲၣ်လၢသံၣ်ယၤမ့ၢ်အိၣ်လၢတဝီပှၤ မ့ၢ်နသုယီၢ်ဘၣ်ပှၤအ့ၣ်ပှၤဆံၣ်ဘျီဘျီယၤတဝဲ အဝဲကဲန့ၣ်ကွၢ်အဖု ယီၢ်ဘၣ်ဝဲသုတဝဲ ယီၢ်ဘၣ်တလီၢ်လီၢ်လီၤတဝဲဒၣ် သုမ့ၢ်ယီၢ်န့ၣ်ကဲလံတဝဲဒၣ် ကဲ ကွၢ်စၢ်သုစုတိၤတဘျီတဝဲ မ့ၢ်သုခံဂၤစုတိၤဂ့ၤဒီးယၤတဝဲ ကွၢ်ဂၤစုတိၤဃဲ ဃဲ ဃဲ ပှၤကဲတဝဲ ဖုလံ မ့ၢ်နသုခံဂၤအံၤန့ၣ် တဲပၠးဖုတီတီလံၣ်လီၤတဂ့ၤအီၤတဝဲဒၣ် လံၣ်လီၤဘၣ်တဝဲ မနုၤဒ်လီၤတဝဲဖု နသုခံဂၤအံၤန့ၣ်တဝဲ စးထီၣ်န့ၣ် သုသ့ၣ်ညါထီၣ်တၢ်တုၤလၢဒိၣ်တုာ်ခိၣ်ပှဲၤတဘီအံၤန့ၣ် သုဟးထီၣ်ဟးလီၤသ့ၣ်မ့ၢ်ဂ့ၤ မံသ့ၣ်မ့ၢ်ဂ့ၤ တဘျီခီသုဘူးလၢသုခံဂၤထံးအိၣ်ယၤတဝဲ ခံဂၤဆိးအိၣ်ယၤ ခံဂၤန့ၣ်ကွၢ်လၢ အိၣ်မးဖုတဘျီခီဒီး တၢ်မ့ၢ်ဂိၢ်သး ပကြဲးလီၤဝဲခံဂၤထံးန့ၣ်တဝဲဒၣ် ဘၣ်ဘံစတိးကုာ် ဘံစတးကုာ်သ့ၣ်ညါတဝဲဒၣ် ပကြဲးလီၤယဲန့ၣ်တဘျီခီခံဂၤထံးမ့ၢ်သးဒီး ပဝါလီၤယဲန့ၣ် ဒီးဘၣ်နီတမံၤအဂ့ၤလံ ဝဲအီမံၤလံတဝဲဒၣ် ဒီးဖဲလဲၣ်ဖုန့ၣ် တဆဲးကသံၣ်နီၢ်ကိၣ်ဒီး ဒွးဒၣ်ယဲအီမံၤယဲလီၤ အီမံၤတကဝီၤလံ မ့ၢ်အီမံၤခဲလၢာ်ဒံးဘၣ်တဝဲ ပှၤဖျဲသ့ယဲနၤဧၢ ကဲတမ့ၢ်ဘၣ်ဖုတဝဲဒၣ် မ့ၢ်နကဲကွၢ်န့ၢ်ဝဲပစုတိၤ နကဲဒွးစွါမူးမူးနီၢ်နီၢ်တထံၣ်အမ့ၢ်ဝဲပဒီသကိးခံဂၤအံၤန့ၣ် ခါဆူညါပမ့ၢ်န့ၢ်ဖိပမ့ၢ်န့ၢ်မါန့ၣ် ဘၣ်ဃးလၢပဖံးအီၣ်မၤအီၣ်တၢ်သ့ၣ်မတၤန့ၣ်မ့ၢ် အကလဲၤထီၣ်လဲၤထီမ့ၢ် စံးဘှါယဲကတိၤတဲာ်ယၤတဝဲဖု နကဲဒွးတထံၣ် ပှၤတဘျီန့ၣ်ပှဲၤန့ၣ်ကွၢ်လီၤစုတိၤဃဲ ဃဲ ဃဲ ပှၤကွၢ်ဝဲခံဂၤန့ၣ်ကွၢ်တဘျီဃီလီၤနၤဧၢနၤ ကွၢ်ဝဲစုစ့ၣ်ဆိခံဂၤန့ၣ် ကွၢ်စုစ့ၣ်ဃဲ ဃဲ ဃဲ အပှၤနသုခံဂၤဒုးပှၤတၢ်လဲၤခီဖျိဒုး ဘိၣ်ကဒံးသီသီနၤတဝဲ ဝ့ၢ် ဒံးသီသီယဲလဲၣ်တဝဲဖု နသုခံဂၤအံၤန့ၣ် သုမ့ၢ်န့ၢ်သုမါဒုးသုန့ၢ်ဆိလၢအပိာ်မုၣ်လီၤတဝဲဒၣ် ဝ့ၢ်ခံဂၤန့ၣ်ကွၢ်လီၤမ့ၢ်သးဒီး န့ၢ်ဒုးန့ၢ်မါန့ၢ်မါလၢပိာ်မုၣ်အန့ၢ်ပိာ်ခွါယဲလဲၣ် တဲအါဝဲဖုန့ၣ်က့ဘၣ်တဝဲ တဘျီဝဲဒွးဒီးဃဲ ဃဲ ဃဲ လၢသးဖိမးဒီးတဲ သးဖိန့ၣ် ပိၢ်စၢ်ယလဲၣ်တဝဲ တဘျီန့ၣ် ဖုသးပှၢ်န့ၣ်ကွၢ်လီၤဒီးဃဲ ဃဲ မ့ၢ်ဒီးနမ့ၢ်န့ၢ်သုခံဂၤ သုမ့ၢ်န့ၢ်ဖိဒုးသုကန့ၢ်ဆိလၢဝဲၢ်ကိးလီၤတဝဲဒၣ် န့ၢ်ဆိလၢဝဲၢ်ကိးလီၤဒုး ပှၤခံဂၤန့ၣ်ကွၢ် ဟဲလီၤဒုးကဟဲလီၤဆိလၢဝဲၢ်ကိးလဲၣ် ဟဲလၢတဒါဒုးအိၣ်နီတဂၤဖျါလဲၣ် ယဝဲ တဲပှၢ်တဲအါယဲၢ်ဘၣ် တၢ်ဒိၣ်ပှၤခလိာ်မ့ၢ်အဝဲသ့ၣ်သ့ၣ်န့ၣ်နၤထီၣ်သးလီၤ ဃူဒိးန့ၢ်ကီးလးဒံး တၢ်တဲဝဲဒၣ်နီၤ ပှၤ တဘျီကဲ မံၤမ့ၢ်ဒ်ဖုကစးထီၣ်တၢ်ရဲၣ်တၢ်ကျဲၤလီၤနၤဧၢနီၤ အိၣ်ဃိဒိ တၢ်တဲသီၣ်ဂ့ၤသဲတဂ့ၤ အန့ၣ် ပှၤတဘျီန့ၣ် ဖုဂၤန့ၣ် က့ၤထုးထီၣ်ပလ့တဖျၢၣ်နၤဧၢနီၤ ပလ့တဖျၢၣ်န့ၣ် ကွၢ်လီၤဝဲပူၤအပှၤ အတၢ်ဃ့ထီနၤဧၢနီၤ ပှၤတဘျီန့ၣ် ဖုမၤအသွံ ပှၤန့ၣ်ထူပှဲၤလီၤဝဲဒၣ်မ့ၢ်မၤလၢကမၤဝဲဒံးဒိဝဲဒၣ်ထံ အတၢ်ထံဒိၣ်မး တယိလၢတယီသိအူတၢ်တအိၣ်လီၤယဲၢ်ဘၣ်သ့နၤ ပှၤ လၢဝဲဒီသကိးခံဂၤန့ၣ် ကွၢ်ဃီန့ၣ် ယံာ်လီၤမၤထံဘၣ်ထံကြီ ကွၢ်တၢ်ဃဲ ဃဲ ဃဲ ဖုန့ၣ် ဝဲက့ၤန့ၣ်ထးတရံးတဘိနၤဧၢနၤ ဒီးခံဂၤန့ၣ်ဒီးပလီၢ်ဖုတဝဲ ဒီးနမၤထးတရံးဘိမးနၤလီၤ ဒီးဆဲးန့ၢ်သုကသံၣ်တဝဲ ဝ့ၢ်ဒီးဖုနတၢ်န့ၣ် ဆဲးကသံၣ်နမၤလၢထးတရံးညါ တၢ်လၢထးန့ၣ် အဒ့ဒိၣ်ဒ့ဂ့ၤလီၤဖုယဲ ဒီးဝဲလိၣ်သူၣ်ကိၢ်သးဂီၤဝဲဖုတၢ်န့ၣ် အီၣ်မ့ၤန့ၢ်ညါက့လီၤ အီၣ်က့န့ၣ်ဟါ တဘျီန့ၣ် ဖုန့ၣ်ကၢတံၢ်အီၤန့ၣ်နီၤ ပှၤကၢတံၢ်အီၤတကဲန့ၣ် ဒီးစုဒီးခီၣ်ဒီးဟံၣ်ထူၣ်န့ၣ်နီၤ ပှၤဖုန့ၣ်တဲကဲ တူၢ်ဆါသးမ့ၢ်န့ၣ်အီၤ တၢ်လၢတၢ်ဂ့ၤဝဲလီၢ်ကီၢ်မ့ၢ်ဘၣ်တူၢ်ဆါသးယဲၢ်တဝဲ ပှၤတဘျီန့ၣ် ဖုန့ၣ် မၤလၢထးတရံးန့ၣ် ကအိၣ်ဖဲချၢဃံန့ၣ်နီၤ ဝ့ၢ်ဒီးမၤထးတရံးတၢ်န့ၣ် တဆိဆူၣ်ဆူၣ်ယဘၣ် မ့ၢ်မၤဆူၣ်ဆူၣ်ဒီးတၢ်ပှၤသံယမၤဖဲဝဲဒၣ် ကိးကဲကိးကဲယဲၢ်နၤ လဲၤမၤကိၢ် ကိၢ်ဝဲဒၣ်ကျဲန့ၣ် ပှၤပျိက့ၣ်ပျိတဆဲးမးန့ၢ်မးနၤနီၤ ပှၤမဲာ်ထံပြံမဲာ်နိပြံဂၤန့ၣ် ပှၤနွံအ့ၣ်လီၤကစဲး နၤလီၤကစဲး ဝဲဖးတၢ်ချုးဒီးဝဲဖုဒွဲ ဝဲနကသံၣ်ခိၣ်ပံၤလဲၣ်နၤ ဟးပံၤပံၤပံၤဒွဲဖုလံ ကိးကၠိကိးဆူကိးဆူဒွဲ ဘိၣ်ကူလံ ဘိၣ်ကူလံ ဘိၣ်ကူလံတဝဲဒၣ် ပှၤတဘျီန့ၣ်ဝဲ ထိဝဲန့ၣ် ကံတံၢ်သၢထံၣ်အလၢန့ၣ်ခံဂၤန့ၣ် ပှၤမဲာ်သၣ်ပြံနါပြံကဲဒီးတဘျီဒ်ကဲဖုလံတဝဲ တဘျီညါအံၤဒ်မ့ၢ်အီၣ်မ့ၤဒီးဖုကစၢ်ပၠးထံတဝဲ ဆဲးဝဲလၢတၢ်ရ့ကၠိဖိဝံၤလီၤ ပှၤခံဂၤန့ၣ် ပှၤမဲာ်ဂီၤနၢ်ဂီၤနၤ တဘျီက့ၤထုးထီၣ်လၢဂ့ၢ်ဖးဒိၣ်တဘ့ၣ်န့ၣ် ဖးပျဲလါညါဝဲဒၣ် ပှၤခံဂၤန့ၣ်ချါက့န့ၣ် ပၢ် ပၢ် ဝ့ၢ် ဝ့ၢ်ဖုဟိဟိ ဘၣ်လံ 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 ဖု ဘၣ်လံ ဘၣ်လံ ဘၣ်လံဧါ မ့ၢ်ဘၣ်လံဒီး ဘၣ်လံဝဲ ဝံၤယလံတၢ်တၢ် ပှၤနၤဝံၤလီၤလၢ ပှၤဝဲန့ၣ်ခံဂၤန့ၣ် ပှၤဃ့ၢ်လီၤစုဃ့ၢ်လီၤခီၣ်လီၤ ပှၤဝဲ ဘါလီၤဝဲဖုမုၢ်နီၢ်နီၢ်လီၤ ပှၤပကတဲမၤဖဲတဝီဖျၢၣ်န့ၣ် ဖုန့ၣ် ပှၤယူးယီၣ်ပာ်ကဲအီၤယဲၢ်လီၤနၤ ဘၣ်ဃးကသံၣ်ကပၤလၢ ကသံၣ်ပံကသံၣ်ကျၢၤသ့နၤ အပံအကျၢၤထဲလၢဒ်သ့ၣ်ညါယဲၢ်ဘၣ်နၤ တဘျီဒီးဖုဂၤန့ၣ်တဲကဲဒီးဖုလံနီၤ တဘျီညါဒ်အီၣ်မ့ၤလံဖုယဲၢ် အံၤဒ်န့ၣ်သုမ့ၢ်လဲၤမၤတၢ်လၢအယံာ်ယီၤနၤကသ့ၣ်ဂ့ၤနီၤ ဘၣ်ဃးလၢစံးဘှါယံၤဂ့ၢ်ကျိၤနီၤ န့ၣ် အဝဲကျိၣ်ဖိစ့ဖိန့ၣ် ဟဲနုာ်ညီယဲၢ်တဝဲ တကးဒံးဘၣ်န့ၣ်နီၤ ဘၣ်ဃးလၢပှၤပိာ်မုၣ်ပိာ်မၢၤတဝဲ အတၢ်စဲးသုလူၤနသုယဲၢ်လီၤ တၢ်တဲမ့ၢ်မုၣ်ကမဲဧါ မ့ၢ်မုၣ်ပှၢ်မ့ၢ်သးပှၢ်တယၤတဘၣ်ဘၣ် မ့ၢ်မံၤဒီးပိာ်မုၣ်န့ၣ် အါတက့ၢ်စဲးန့ၢ်သုလီၤတဝဲဒၣ် တကးဘၣ်ဘၣ်ဃးလၢတၢ်ပိၢ်တၢ်တဲ နသုမ့ၢ်တဲန့ၣ် ပှၤနၢ်ကု အဝဲဘျဲးကိးဂၤဒဲးလီၤ တၢ်တဲ ပှၤနၢ်ကုလီၤဘျးကိးဂၤဒဲးလီၤ နကိးတၢ်ပှၤခလိမ့ၢ်တၢ်နတဲဘၣ်တနၢၤလံဒီး ပှၤတကွံာ်န့ၣ်ခံဂၤန့ၣ် ဟဲက့ၤဒ်နံၤဘၣ်ကမူၣ် နံၤလၢဒီးမဲာ်ထံမဲာ်နိယဲၢ်လီၤ ပှၤဟဲက့ၤမးပှၤပျိၢ်တဆဲးပဲပဲပျိၢ်တကူပဲပဲနၤဧၢနၤ ပှၤဟဲက့ၤလၢကျဲလၢတီလီၤဝဲဒၣ် ပှၤတကိးဟဲန့ၣ်ခံဂၤသၢ ဟီလီၤကွၢ်တဝဲ ဒီးသုခံဂၤဟဲက့ၤဖဲလီၤ တၢ်ပျိၢ်တဆဲးမနုၤတဆဲး ပျိၢ်တကူမနုၤတကူန့ၣ် ဟဲက့ၤမဲာ်ဂီၤမးနံၤဒီးမဲာ်ထံမဲာ်နိလီၤတၢ်တဲ တဲပၠးနၤသ့ဝဲလၢတၢ်ခူသူၣ်တၢ်ခူသူၣ် တၢ်ကိးသူအဝဲသ့ၣ်ခံဂၤန့ၣ် ဟဲက့ၤဝဲန့ၣ် ဟဲကဲတုၤဝဲဟံၣ်န့ၣ် ပှၤဒီး ပှၤလိာ် ဘၣ်မံကလိာ်ကလ့ၢ်ဒီနၤ ဘၣ်မံတၢ်အဲၣ်ကၠိမနုၤ အဲၣ်ကၠိနုၤနၤ, အိၣ်ဝဲန့ၣ်ခံသီသၢသီနၤ ပှၤ အတၢ်ဘျါလီၤဒ်ဘီၣ်တၢ်ဖိတၢ်စၢၤလံနၤ ဒီးသကိးခံဂၤန့ၣ် ဘျီညါအံၤကိးလိာ်သးလၢသိၣ်လံနၤ ကဲသိၣ်တဝဲ အဝဲဘီၣ်တၢ်ဘိၣ်ကၢ်စၢၤထၢၣ်ဖိမၤဖိလီၤ အဝဲသ့ၣ်ခံဂၤန့ၣ် ဖျီထီၣ်လၢမုၢ်ထီၣ်တကပၤန့ၣ်နီၤ ပှၤတဘျီန့ၣ် အဝဲသ့ၣ်ခံဂၤန့ၣ် လွဲတလွဲ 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 လွဲတလွဲနၤ, ပမ့ၢ်တဲလၢဖုၣ်န့ၣ် ပှၤလဲၤတိလိာ်ပှၤတဝီတဖျၢၣ်န့ၣ်နၤ လဲၤတိလိာ်ပှၤတဝီတဖျၢၣ်န့ၣ် ကဘၣ်လဲၤဖဲပဝဲဒၣ် ပှၤကျိာ်တဝီဒီးဝဲဒၣ် ပှၤတဝီတဖျၢၣ်န့ၣ် ဘၣ်ဝဲဒၣ်ခံသီကျဲန့ၣ်နၤ မ့ၢ်တဲလၢကျဲတနၤမးနၤ တဲဖိစါန့ၣ် လဲၤတုၤလီၤန့ၣ် ပှၤကွၢ်ဝဲပှၤတဝီလၢန့ၣ်နၤ တၢ်ဃံလၢအံၤမးနၤ အိၣ်ဒီးဃီထူၣ်ဒီးအိၣ်ယ့ ပနွဲၣ်ထူၣ်ဒီးအိၣ်ယ့ သဲထူၣ်ဒီးအိၣ်ယ့ ပှၤနကွၢ်ဒ်ဆူၣ်ခဲအံၤဂ့ၤမးနၤ တၢ်တဲဝဲ ဘျီကွၢ်လၢတဝီတဝီကတီၢ်ထဲးဒီးန့ၣ် ပှၤဟဲက့ၤဒီးဝဲဒီဖိမိၢ်ဒီဖိပၢ်သၢဂၤယ့ ဟဲက့ၤတုၤဒီးကျီၢ်ဖဲန့ၣ်ခံဒုအသၢဒုနၤနီၤ, တဘျီဝဲဆၢထၢၣ်ကွၢ်န့ၣ်ဘၣ်နီၤ ဟဲက့ၤဘူးထီၣ်ဘူးထီၣ်ဘူးထီၣ် ပှၤပှၤတဂၤမၤသံအီၣ်သံနၤနၤ, တဘျီဟဲက့ၤဘူးထီၣ်ဘူးထီၣ်ဒီး ပှၤနၤတၢ်န့ၣ် မုၢ်ပီၢ်ဃ့ၢ်ဒီးတနၣ်ရံၣ်လဲၣ် ဒီးပလီၢ်ဖါတံၢ်ဒံးဝဲဒၣ် ဒီးနဟဲက့ၤဖျီ ဒီးနတၢ်အံၤဒီးနလဲၤကွၢ်ကျီၢ်အဖိစၢ်ယဲလဲၣ်, မုၢ်တဟါဒီးနဟဲက့ၤကွဲနကျီၢ်လံဒီး နကျီၢ်ဒုးမ့ၢ်အဃဲတၢ်လီၤတဲဝဲ, တမ့ၢ်ဘၣ်ဖိဒိၣ်တဲဝဲဒၣ် ဖါတံၢ်နကသ့ၣ်ဂ့ၤဒီး ပှၤဒီးတၢ်ဖံးတၢ်မၤအါက့ၤ လၢဒူပူၤတဝီပူၤတဲဝဲဒၣ် ကွၢ်ကျီၢ်ကွၢ်ပနၢ်တချုးလၢၤဘၣ်, ဒီးကျီၢ်ဒုးဃဲဝဲဒၣ်တကဲအံၤလီၤတဲဝဲဒၣ် အဃိန့ၣ်သးပျဲၢ်ဒီးတအိၣ်နီတဂၤ သးလီၢ်ကီသးပျဲၢ်နီတဂၤခံဂၤယဲတၢ်တဲ ပှၤ အဝဲသ့ၣ်ဒီသိၣ်ခံဂၤန့ၣ် ကွၢ်သမသးဃဲဃဲဃဲအါပှၤတဲဝဲဖါတံၢ်, လိၣ်သးန့ၣ်ပျဲၢ်လၢပှၤကွၢ်ကျီၢ်န့ၣ် တဲဝဲ ပခံဂၤဒံး ဘၣ်လၢဘၣ်ပိာ်အံၤလီၤတဲဝဲဖါတံၢ် ဘၣ်လၢပဟးဃုဖံးဟးဃုမၤဒီး နမ့ၢ်ကွၢ် နမ့ၢ်မၢပကွၢ်န့ၣ် ပကျီၢ်န့ၣ် နကျီၢ်န့ၣ် ပကကွၢ်တထံၣ်တၢ် အဝဲဖါတံၢ်န့ၣ်သးခုလံနၤဧၢ နမ့ၢ်တၢ်တဲအီၤမ့ၢ်နကသံကွၢ်ကျီၢ်ခံဂၤအံၤကသ့ဒီးယၤ, အလါနၤ ပတၢ်လဲၤခီဖျိန့ၣ် တဘၣ်လိၣ်တဲဘၣ် စးလၢနီၢ်ဆံးခါန့ၣ်တဲဝဲဒၣ် လၢဟးလုၢ်ခီခီၣ်ခါန့ၣ် ကွၢ်ကျီၢ်လၢန့ၣ်လံတဲဝဲ ဖဲန့ၣ်ဖါတံၢ်န့ၣ်ကွၢ်အပှၤမ့ၢ်ပှၤတဂၤတဲဂ့ၤလၢၤ ပှၤနီၢ်ဆံးခါလၢလုၢ်ခီခီၣ်ကွၢ်ကျီၢ်ခါ ဘၣ်တၢ်ဃိနီတဘျီလဲၣ်နၤဆိကမိၣ် တဘျီဒီး တဲဝဲဒၣ် တဲဘၣ်ဝဲန့ၣ် သးမ့ၢ်ကွၢ်န့ၣ် နကျီၢ်ဒုးယၤ နကျီၢ်ဒုးဃဲးပဲညါ အသးကမၤန့ၣ် လၢဖျၢၣ်ညွ့ဝဲပျိခိၣ်န့ၣ် ပညွ့လၢတၢ်တဲဘီၣ်ပျံၤန့ၣ် ပှၤနာ်အီၤယဲနီၤ တဲဝဲဒၣ်လီၤနၤယဲ တဲပှၤတၢ်န့ၣ် ခါတံၢ်တံၢ်လီၤ မၤသးမိၢ်လံၤမိၢ်လံၤဘၣ်န့ၣ် ပှၤကဲဖိဒိၣ်မ့ၢ်မံၤမ့ၢ်အီၤက့ၤမ့ၢ်တဲဆိလၢဖါတံၢ်ဟံၣ်တံၢ်တဝဲဒၣ် ဒီးခဲမုၢ်ဆ့ၣ်ဒီးဒိကမၣ်ဒီး ဖါတံၢ်ကလဲၤဆှၢနသုလၢဝဲဒၣ် လၢသးဒဲးတၢ်တဲအီၤ လၢသးကျီၢ်ကရၢ ဒ်ဝဲ ဘျီန့ၣ်က့ၤ မံၤဖဲဖါတံၢ်န့ၣ် ပှၢ်ဖါတံၢ်န့ၣ် မါန့ၣ်တူၢ်လိာ်ခီၣ်ဆၢ ပှၢ်ပှၤဖီတ့ၢ်အီၣ်ဆံးတၢ်မူမူနီၢ်နီၢ်နီၤ အိၣ်ဘူးအီၣ်သးတၢ်တဲအီၤဖိဒိၣ် ခဲမုၢ်ဆ့ၣ်ဒီးဒိကမၣ် တၢ်တဟါညါမံထီၣ်ဂ့ၤတၢ်တဲ ပှၢ်အီၣ်မ့ၤအီထံဝံၤလီၤမံဝဲတဂၤဂၤနီၤ ပမ့ၢ်တဲလၢဖုဒီးမုၢ်ဝါထီၣ်လံနီၤ မုၢ်ဝါထီၣ်လီၤဝဲသ့ၣ်န့ၣ် က့ၤတဲာ်ကတီၤဝဲတၢ်ဖီထီၣ်လံကဲတၢ်တဲ ဖိဒိၣ်တွံၢ်ဒီးကျီၢ်ဖဲန့ၣ် ခံဒုသၢဒုန့ၣ်တၢ်တဲ ဒီးပလီၤဝဲတံၢ်န့ၣ် နကျီၢ်ခံဒုသၢဒုလၢ ကျီၢ်ဒုခဲ ပဟဲက့ၤကွဲအိၣ်ခံဒုသၢဒု လၢဝဲဒၣ် ကျီၢ်ကရၢန့ၣ် အိၣ်ဒံးဒီဒူၣ်ဒံးဒၣ် ခဲလၢာ်ခဲဆ့န့ၣ် အိၣ်ဒုတကယၤညါတၢ်တဲအီၤဖိဒိၣ် ဒုတကယၤညါ အဘၣ်ပိာ်ဘၣ်ပိာ်တဝဲ ပှၤလဲၤပၠးဝဲခံန့ၣ် လဲၤလဲၤလဲၤတုၤဖဲဒဲလီၤန့ၣ် ပှၢ်ပာ်လီၤဝဲတၢ်ဖိတၢ်လံၤဝံၤလီၤကဲတၢ်တဲအီၤဖိဒိၣ်ဧၢ တမံၤတမံၤနအိၣ်လီၤဖါတံၢ်န့ၣ်နီၤ ဖါတံၢ်တက့ၢ်နၤတလါန့ၣ် အလဲၤန့ၣ်ပှဲၤန့ၣ်ပှဲၤန့ၣ်ပှဲၤန့ၣ် တဘၣ်လိၣ်သူၣ်ကိၢ်သးဂီၤဒီးက့န့ၣ် အိၣ်ဒီဒူၣ်တၢ်တဲအီၤ အဂၤတမံၤအီၤဒ်န့ၣ် မ့ၢ်ဘၣ်ဃးလၢတၢ်အီၣ်တၢ်အီန့ၣ်နီၤ သုအီၣ်သးတရံးတၢ်တဲအီၤ အဃိန့ၣ် တၢ်အီၣ်တၢ်အီမ့ၢ်လၢတဲပၠးသးတၢ်တဲအီၤ အဃိန့ၣ် ကွၢ်ကျီၢ်န့ၣ် လဲၤကွၢ်ဖဲန့ၣ်ဖဲန့ၣ်ဘၣ် တလိၣ်လဲၤယံာ်ယံာ်ဘၣ်တၢ်တဲအီၤ ကွၢ်ဖဲအဘူးဖဲန့ၣ်ဖဲန့ၣ်ဘၣ်လီၤ အဂၤမံၤမ့မ့ၢ်လၢတၢ်စူၤခါဒီးပလီၢ်သး ဘၣ်ဃးလၢပှၤဘုပှၤဟု လၢတၢ်ကိၢ်ခါဒီးဘၣ်ဃးလၢပှၤသူၣ်ထီၣ်ပှၤဖျးတၢ် တၢ်ဒိးတၢ်လၢ်သ့ၣ်မနုၤဒီးကွၢ်မုၢ်မုၢ်နီၢ်နီၢ်တၢ်တဲအီၤ ဝဲ ပှၤ တဘျီန့ၣ် ဖါတံၢ်န့ၣ် မၢလီၤဝံၤလီၤ ဖါတံၢ်န့ၣ် ဟဲက့ၤဝဲန့ၣ်လီၤ ဟဲက့ၤကဒီးလီၤ ပှၤဝဲသ့ၣ်ခဲန့ၣ် အိၣ်ဝဲန့ၣ် ကွၢ်န့ၢ်ဝဲကျီၢ်န့ၣ် တနံၤဘၣ်တနံၤ တသီဘၣ်တသီနၤ ပှၤကွၢ်ကျီၢ်န့ၣ် လဲၤကွၢ်ကျီၢ်ယံာ်န့ၣ် ပှၤတဲပာ်ဝဲအသိးန့ၣ်နၤ ပှၤအိၣ်ခဲန့ၣ် ခံသီသၢသီနၤ ပှၤဖါတံၢ်န့ၣ် ဟဲကွၢ်ကၠိလံ ဖါတံၢ်ဟဲကွၢ်ကၠိဝဲလၢ အယံၤန့ၣ် ကွၢ်ကၠိဝဲဃဲ ဃဲဃဲဃဲနၤ အပှၤ ဒီးကွၢ်ဝဲပှၤခံဂၤဒီးကွၢ်ကျီၢ်ဒီးကွၢ်ဒီးပိၢ်စၢ်ယလဲၣ်နၤ ကွၢ်ဝဲဒၣ်န့ၣ် အတၢ်ဟးအုၣ်ဒီးပှၤကျီၢ်မဲာ် အကျီၢ်ခံဝံၤန့ၣ် ဟးအုၣ်ဝဲတဒုဝံၤတဒု တဒု အုၣ်ဒီးဝဲလၢမိၢ်လဲၤလဲၤယဲလီၤ ဖးတအုၣ်ဒီးဝဲယံာ်ဘၣ်နၤနၤ အုၣ်ကွၢ်ထီၣ်ဝဲဃဲဃဲဃဲ အပှၤဒီးပှၤခံဂၤဒီး အုၣ်ဒီးလၢကျီၢ်ခံန့ၣ် မၤထီၣ်ဝဲပိၢ်စၢ်ယဲန့ၣ် ပှၤ ဖါတံၢ်န့ၣ်လဲၤဝဲနၤ လဲၤဘူးလီၤပြီ ဟီလီၤဖိဒိၣ် ဒီးလီၤဟီလီၤဖါတံၢ် ဘၣ်မံၤမံၤအီၤဒ် အမ့ၢ်ဘၣ်နၤ ဒီးသုကွၢ်ကျီၢ် ဖးမူးနီၢ်ညါက့မၢနီၤ သုပျဲအီၣ်ဝဲဒၣ် ပတဲမးကျီၢ်ဆၣ်မနုၤညါ ထံဆးထံဆးနီၤ ဖါတံၢ်တတဲဒံးဘၣ် တဘျီဟဲက့ၤဒီး ဟဲက့ၤဒီးမၤန့ၣ်ခံသီသၢသီ လဲၤကွၢ်ဒီးတဘျီလံနၤ အတၢ်အုၣ်ဒီးဒီးကျီၢ်ခံန့ၣ် မ့ၢ်ပှၤယံၤလီၤလၢကိးတကဲလီၤနၤ အဲၣ်ဒိးသ့ၣ်ညါယဲ အုၣ်ဒီးကျီၢ်ခံမနုၤခံလံနၤ လၢန့ၣ် လဲၤဖဲလဲၣ်ဖိဒိၣ် ဒီးတံၤတၢ်တံၤအဲၣ်ဒိးသံကွၢ်နသုတၢ်တမံၤ ဒီးသံကွၢ်သုဒီး ဖါတံၢ် တမ့ၢ်ဘၣ်နသုကွၢ်ကျီၢ် နသုဟးအုၣ်ဒီးကျီၢ်ခံဂၤန့ၣ် မ့ၢ်သုပာ်ယဲၢ်ခီပညီယဲလဲၣ်ဖိဒိၣ် ပှၤနၤဖါတံၢ် နကျီၢ်တၢ်တတီၤညါဒ် လၢအီၣ်ဆၣ်ယဲလဲၣ် တဲတဘၣ်ဘၣ်တဲဝဲဒၣ် မ့ၢ်အတၢ်အ့ၣ်ဆါတလီၤ ဆံၣ်ဆါတလီၤဘၣ် တဲဝဲသးအုၣ်ဒီးကွၢ်ခံလီၤတၢ်တဲအီၤ မ့ၢ်ဒီးဘၣ်ယၤလၢညါသးဘုၣ်ကျီၢ်သးဘုၣ်ပနၢ်ဒီး အနံၣ်ပှဲၤလါပှဲၤဒီးတၢ်အ့ၣ်တကတ့ၤယဲနီတဘျီဘျီဒီး အတၢ်အံၤဒီး အ့ၣ်တကတ့ၤလၢခါတဘျီ မ့ၢ်တဲလၢကျီၢ်ဖိသ့ၣ်မနုၤဒီးတဲမံၤန့ၣ် ဒီးဖါတံၢ်န့ၣ် တဲပိာ်တဲအါယဲၢ်ဘၣ်နၤ ဘၣ်န့ၣ်ဖါတံၢ်န့ၣ် ဟဲက့ၤဒၣ်ဒီး ဟ ဟဲက့ၤန့ၣ်အိၣ်ဒီးခံသီသၢသီန့ၣ် ဘၣ်တနံၤန့ၣ် ပှၤ အဝဲဖျိကလိာ်ဒီးစီၤကလိာ်ခဲန့ၣ် ပှၤအဝဲသ့ၣ်န့ၣ် ဒီသကိးဒီသိၣ်ခဲန့ၣ် ပၣ်ကွဲသးယံၤဒီး လဲၤကွၢ်ကျီၢ်လဲၤကွၢ်ပနၢ်န့ၣ်သ့နၤ, လဲၤလဲၤယံၤထီၣ် ယံၤထီၣ်ယံၤထီၣ် ပှၤလဲၤယံၤထီၣ် အဝဲသ့ၣ်န့ၣ် ဘၣ်သဂၢၢ်ဒီးလၢတမျၢ်နၤနၤ, ပှၤဖဲန့ၣ်န့ၣ်တမျၢ်ဒီးအိၣ်ဒီးယဲနၤ, တမျၢ်အိၣ်ဒီးယဲ တမျၢ်တဲ ဟဲ နသုခံဂၤန့ၣ် စံၣ်ထီၣ်ကရံၣ်အီၤ, နသုခံဂၤန့ၣ် သုမ့ၢ်စံၣ်ဒီးယကခးသုတကျီ, ပှၤခဲန့ၣ် ဝဲပတဲမးကျိဒ်အိၣ်ထီၣ်ဒ်ယလံနၤ, အိၣ်ဖဲန့ၣ်တခိၣ်ခံခိၣ်နၤ, အိၣ်ဒၣ်ဟဲညၣ်ဂၤ 10 10 ဘျဲၣ်ဘျဲၣ်နၤ, ပှၤကျိတခိၣ်ခံခိၣ်နီၣ်ဂံၢ်သ့ၣ်လၢအစဲ ကျိတအိၣ်ဘၣ်ဘၣ်ဆၣ်သနာ်က့ဒုး ဒ့ဃဲးဒုးကွၢ်ဒီးဒုၣ်ဒီးထၢသ့နၤ, ပှၤအဝဲသ့ၣ်ခဲန့ၣ် ပှၤမ့ၢ်ဖျိကျိန့ၣ် တဲဝဲစီၤကျိန့ၣ်သ့နၤ, ကွၢ်သိးဒၣ်ဒုးကျဲကတၢၢ်ဘုသးလၢာ်သ့နၤ, အလါ ကျဲကတၢၢ်ဘုသးလၢာ်ယဲလဲၣ်, လၢန့ၣ် ပသရၣ်ဆဲးန့ၢ်ဝဲကသံၣ်ဖံကသံၣ်ကျၢၤတနၤအီၤ, လိၣ်ကိၢ်ရံၣ် လိၣ်ကိၢ်ရံၣ်ဝဲ သးကကွၢ်ကျဲဒံးဝဲ ကဲ, မ့ၢ်ဝဲဒၣ်မ့မ့ၢ်တမျၢ်ခိၣ်တၢ်ကဲဒၣ်, ဖိဒိၣ်, နသုခံဂၤအံၤန့ၣ် ကဲ, ဖါတံၢ်ဒုးကမှံၣ်စွါနသုထၢၣ်ပူၤ ဆ့ကၤထၢၣ်ပူၤမနၤထၢၣ်ပူၤဒ် မ့ၢ်တၢ်ထူးတၢ်တီၤကျိၣ်ဖိစ့ဖိအိၣ်ယၤ, အိၣ်ဝဲလဲၣ်တဲဖါတံၢ်, အိၣ်ဒီးအိၣ် ပဘၣ်စ့ကွၢ်လီၤတၢ်တဲ ဝဲဒၣ်တမျၢ်, ပှၤစ့ကွၢ်ထၢၣ်ပူၤအမနၤပူၤအတၢ် အိၣ်ဝဲချံကွၢ်ထၢၣ်, ဝဲထၢၣ်ပူၤန့ၣ် ထၢၣ်ကညီန့ၣ် အိၣ်ဝဲချံကွၢ်ထၢၣ်, ချံသၣ်, တဘျုးလၢမီၤထူမီၤခွါလၢညါသိး တၢ်ဟူးတၢ်ဂဲၤကျိၣ်စ့တအိၣ် တဘျီန့ၣ်နပှၤ, တမျၢ်ခိၣ်တဲအီၤဒီး မ့ၢ်နသုခံဂၤအံၤဒီး, နသုကွၢ်ကျီၢ် နသုကျိၣ်ဒီဒူၣ်ဒီထၢ နသုကျိၣ် နသုစ့တအိၣ်နီတဘၣ်ဘၣ်, ပှၤကျိၣ်စ့အိၣ်ဘၣ်နၤဒီး ဖါတံၢ်ဟဲကွၢ်န့ၢ်ပှၤကျီၢ်ဒီး မ့ၢ်သးကျီၢ်ဘၣ်တၢ်ဝဲ, ပှၤ, မ့မ့ၢ်တမျၢ်ခိၣ်န့ၣ် မ့ၢ်အတၢ်ဆိကမိၣ်လဲၤထီၣ်ယဲလဲၣ်နၤ ပှၤဘၣ်နီၤ ပှၤတဂၤန့ၣ် ပှၤကလံၤဒီးယဲနၤ, ကဲ, နသုကျိၣ်နသုစ့မ့ၢ်နီၤ နကဲသုခဲန့ၣ် သုဘဲလီၤဆ့ကူဆ့ကၤလၢဘ့ၣ်ဆ့ဟံၣ်ကွၢ်စၢ်တဘျီတဝဲ, ဝံၣ်ဒီးဒၢထီၣ်, ဖါတံၢ်ဘ့ၣ်လီၤဘူၣ်လဲၣ်, ဟးဘူၣ်ဘူၣ်ဘူၣ် နထံၣ်ယၤကျိ, အခးသံနသုဂ့ၤ ဟံးသုကျီၢ်လီၤတၢ်တဲအီၤ မၤတဘၣ်နၤ, အဝဲသ့ၣ်န့ၣ် ဘ့ၣ်လီၤဝဲဆ့ကူဆ့ကၤန့ၣ် အဝဲဖျါဝဲဘံၣ်စတိးဒီးတကုာ်န့ၣ်နီၤ ကျိဖုၣ်တၢ်တခိၣ်န့ၣ်နီၤ လၢချံခံတီၢ်န့ၣ်, ဝါ, ဆၢထီၣ်ဝဲန့ၣ် ပှၤမဲာ်ဆှးန့ၣ် လၢကျီလၢကျီမဲာ်ဆှး မဲာ်ဆှးယဲနၤ, ကဲ, အံၤဒ်, သုတၢ်ထူးတၢ်တီၤကျိၣ်ဖိစ့ဖိတအိၣ်နီတဘၣ်ဘၣ်ဘၣ်နီၤ, သးတမျၢ်သုတၢ်တန့ၢ်နီတမံၤဘၣ်, မံၤတမံၤဒ်သးကက့ၤကိးဝဲနသုကျီၢ်သုပနၢ်အဒုတကယၤအံၤ သးကဟံးနၤခဲလၢာ်လီၤနၤ, ဝံၣ်ဒီးဖါတံၢ် မၤယဲန့ၣ်ဂ့ၤသ့နၤ, နမၤယဲဘျီဒုတၢ်န့ၣ် ပက့ၤလၢခံဒုတၢ်န့ၣ် ဘၣ်သ့ၣ်ခိၣ်ဒု အ့န့ၢ်ဝဲဒု မ့ၢ်ဃုအီၣ်လီၤဝဲ မ့ၢ်မၤနၢၤမၤဃၣ်မၤဒၣ်ကလဲၣ်ဒီး တၢ်သ့ၣ်တဖၣ်တမ့ၢ်ပကျိာ်ဘၣ် တၢ်တဲ, ဝံသးစူၤလီၤ သးမ့ၢ်ဘၣ်ဘၣ်လၢနၤ သးကဘၣ်လၢနၤဒၣ်ဝဲ, ဒီးအဂၤတမံၤ မ့ၢ်မ့ၢ်သးမၤတၢ်တမံၤတမံၤန့ၣ် သးကမၤညီခဲလၢာ်တၢ်တဲအီၤ, ပှၤ, မ့ၢ်မံၤမ့ၢ်ဒ်သးတဟံးနကျီၢ်ဒံးဘၣ် သးကကွၢ်စၢ်ဘၣ်ဒ်တဝဲ, ကဲ, နသုခံဂၤန့ၣ်နီၤ ခဲကနသုအိၣ်လၢဘ့ၣ်ဆ့လီၤတဝဲ သးအဲၣ်ဒိးကွၢ်စၢ်မး သုဂဲၤကရံၣ်န့ၣ် ကဂ့ၤယၤတဝဲ ကဲဂဲၤကရံၣ်ဒ်တၢ်ဒီး, ဝဲခံဂၤန့ၣ်ဆဲးလံနၤနီၤ ပှၤဂဲၤကရံၣ်ပာ်ကဝ့ၤမ့ၢ်ကပၢၤပြိကန့ၢ် ပှၤဘျိၣ်ဘျ့ဘျိၣ်ဃၣ်ကလၢ်နၤဧၢနၤ, ပှၤဂဲၤကရံၣ်ဂဲၤကရံၣ် မၤသးလၢညါဘီလၢဖျိကလိၤန့ၣ် မၤသးညါဘီကဲမးနၤ ဂံၢ်ဘါဂ့ၤကဲနၤ ပှၤဘျ့စၢ်ယၤ ဟူဆွါ ဟူဆွါ ဆွါ ပှၤဘျ့ယၤနၤဧၢနၤ, ပှၤဘီဒ်မ့မ့ၢ်လၢတမျၢ်ခိၣ်ဒဲး ဖးဖးဖး ကဲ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  လၢန့ၣ်တဂၤ လၢန့ၣ်တဂၤ ပှၤဂဲၤကရံၣ်ဘျ့ကၠိထံဆးနၤဧၢနၤ, ကဲ နၤရၢန့ၣ်က့ၤသ့လံတဝဲဒၣ်, ဘၣ်ဆၣ်သနာ်က့ က့ၤကၠီၤဆ့ကူဆ့ကၤန့ၢ်ဘၣ်တဝဲ က့ၤကွဲလီၤနကျီၢ်ဒုးယဲၢ်ဆံန့ၣ်နတဲ, ပှၤက့ၤလီၤကဲ ဖျိကလိၤန့ၣ်ကွၢ်လီၤဝဲဒၣ် အဒီပုၢ် စီၤကလိၤန့ၣ် ပှၤတဝဲ ဒီပုၢ် တဝဲသိၣ် ယဒ်က့ၤဆိတပဲာ်အီၤတၢ်တဲ, အဝဲကွၢ်သးမဲာ်သၣ်ဃဲ ပှၤက့ၤကွဲဝဲကျီၢ်ဒုးယဲၢ်ဆံန့ၣ် က့ၤဝဲန့ၣ် က့ၤမဲာ်ဆူမဲာ်ဆါ ကဘၣ်မၤဘၣ်က့ၤလၢဘ့ၣ်ဆ့န့ၣ်, ပှၤအိၣ်ဒီးက့ၤအီၤတဂၤဒီး က့ၤက့ၤဒီးဝဲန့ၣ် အါ နက့ၤတသ့ဒီး နဂဲၤကရံၣ် အဝဲတဝံၤတဘၣ် တဝံၤတဘၣ် နဂဲၤကရံၣ်တဂ့ၤဘၣ် ဘၣ်မၤမ့ၢ်ဂ့ၤ ဒိးန့ၢ်မုၢ်ဝဲပှၤတဂၤန့ၣ်ဒ်တၢ်တဲအီၤ, ဘၣ်ဝဲဆဲးနၤ ပှၤမ့ၢ်ပိၢ်ရ့အီထီမ့ၢ်ဂဲၤကရံၣ်ပာ်ကဝ့ၤနၤနၤ ပှၤ ဂဲၤကရံၣ်ဂဲၤကရံၣ်နၤ ပှၤဘျီန့ၣ် တမျၢ်ခိၣ်န့ၣ်ဆ့ၣ်နီၤကွၢ်န့ၣ် ပှၤဘၣ်သးနံၤနၤနၤ မ့ၢ်အပျဲၢ်န့ၣ်နံၤလဲၤလိာ်နၤ, တဘျီတမျၢ်ခိၣ်န့ၣ်ဆ့ၣ်နီၤကွၢ်ဘိးဘိးနီၤ ဆ့ၣ်နီၤကွၢ်တဝးကံၣ်လၢခီၣ်ဃဲဃဲ ပှၤပျဲၢ်ဘျ့နၤ, ဘျ့စဲးသးမ့ၢ်ဘျ့ကျၢကျၢ ဘျ့ခံဝီသၢဝီ အဝဲလဲၤဘၣ်တဲလၢဝဲဒၣ် တမျၢ်န့ၣ်ဟီဒီး တၢ် အကျိဖုၣ်တခိၣ်န့ၣ် ဘၣ်လၢတမျၢ်န့ၣ်မဲာ်သၣ်ပာ်, ဘၣ်လၢတမျၢ်န့ၣ်မဲာ်သၣ်လံ ပှၤတမျၢ်လဲၤပှ့ၤတၢ်လံနၤ ကခးသံညါန့ၣ် ပှၤန့ၣ်အပျဲၢ်န့ၣ်နံၤလဲၤလိာ်နၤ နံၤလဲၤဂ့ၢ်တအိၣ်ဘၣ်ဒီးဖီၣ်ဒီးကျိတကျၢၤလၢၤဒီး နံၤတပှၢ်တဲန့ၣ် ပိၢ်ရ့သးန့ၣ်မးနၤ, ပှၤလၢဝဲတဂၤန့ၣ် အပှၢ်နတၢ်ကဟဲဘၣ်တဲလၢမဲာ်သၣ်ဒ်သးတဲဂ့ၤနၤလဲၣ် ကမၤသံန့ၣ်လီၤ ပှၤတဲလၢပှၤကမၤသံလၢ ပှၤမ့ၢ်စီၤခလိန့ၣ် နတဲတဒ်န့ၣ် တဒ်န့ၣ် တဒ်န့ၣ် ပှၤမ့ၢ်ကသံပံၤသံကျၢၤဘၣ်ဒီးသးပ့ၤနီၣ်ဝဲလံနၤနၤ, ပှၤနၤ က့ၤစံၣ်လီၤန့ၣ် ပှၤတခးထွဲခံတကျိယဲၢ်ဝဲနၤနၤ, ပှၤကွၢ်ထွဲအခံန့ၣ် က့ၤစံၣ်ညါပှၤလၢ လီၢ်ခီၣ်ဖုၣ်တကုာ်န့ၣ် ဟီညါပဲပေါပဲပေါပဲပေါနၤနၤ ပှၤတံၢ်ထီၣ်တံၢ်ထီၣ်တံၢ်ထီၣ်ယံၢ်လီၤနၤ, တမျၢ်တဲမၤဃုာ်ဒီးရ့ပှၤပှၤပျုၢ်ယဲၢ်ဘၣ်ဒီး ပှၤကၠီဒီးကျီၢ်ဒုးယဲၢ်ဆံန့ၣ် ပှၤဖျီဝဲလၢအယံၤန့ၣ်နီၤ, ပှၤကၠီဒီးကျီၢ်ဒုးယဲၢ်ဆံန့ၣ် ဖျီလၢအယံၤဝံၤလီၤန့ၣ် ပှၤဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ်ဝံၤလီၤဒီး ဟဲက့ၤစံၣ်လၢစံာ်ပျီပူၤဝဲ, စံာ်ပျီပူၤဒီး ပှၤဖဲးဃုာ်ဖဲးသံၣ်အိၣ်ယဲၢ်နၤနၤ, ပှၤဖဲးဃုာ်ဖဲးသံၣ်အိၣ်လဲၣ်, ပှၤမၤအီၣ်စံာ်မၤအီၣ်ပှဲၤသ့ၣ်န့ၣ်အိၣ်ယဲၢ်နၤ, ပှၤကိးဒီး ဟီလီၤပဒိၣ်, ဖျီနၤနစံၣ်နၤလၢဘ့ၣ်ဆ့ဒီး နမဲာ်ဟိပဲပီတၢ်လီၤ, အါ တဲဒၣ်ချုးဘၣ် တဲဒၣ်ချုးဘၣ်တဝဲ ဘၣ်က့ၤစံၣ်ဆိ ဘၣ်က့ၤစံၣ်ဆိတဝဲ, ပှ့ၤက့ၤစံၣ်လဲၤညါညါဝါ ဝါ ဝါနၤ, ပှၤမ့မ့ၢ်လၢဝဲတဂၤက့ၤတုၤဒ်ဒီး အသ့ၣ်ခိၣ်ကွၢ်ဒ်ဒီးဖျီပှၤတဂၤ, လၢဘ့ၣ်ဆ့ဒီးလံ ကဲ သီဆ့ကူဆ့ကၤတၢ်, သီဆ့ကူဆ့ကၤတကၠိၢ်ပူၤဒီး ဟဲက့ၤကံၣ်အီၤ, ဟဲက့ၤကံၣ်ညါသီပလၢပလၢ ဟဲက့ၤကံၣ်ကိးပသူနီၤနီၤ, အသ့ၣ်ခိၣ်ကွၢ်ဒီး မ့ၢ်ဖဲလဲၣ်နသုခံဂၤအံၤ, နသုလဲၤကွၢ်ကျီၢ်တဘျီညါယၤ နသုဟဲက့ၤဒီးဘ့ၣ်ဆ့သုစံၣ်သုပာ်ခီပညီကလဲၣ် သုမဲာ်ဃံညၣ်ဝါဘၢၣ်ဘၢၣ်န့ၣ်ဟီ, ပှၤဟဲက့ၤကံၣ်တုၤလီၤ, ဟီလီၤသိး နဟဲက့ၤကံၣ်, နဟဲက့ၤကံၣ်တုၤမးပျၢ်နီၤ ပျၢ်ဘၣ်ဝဲ ဟဲက့ၤကံၣ်တမူလီၤဒီး ပှၤလၢတသံဘၣ်အိၣ်တီၢ်က့ၤဟီနၤ တသံဘၣ်အိၣ်တီၢ်က့ၤဟီတဲဝဲ, ဒီးသ့ၣ်ခိၣ်တဲအီၤဖဲလဲၣ်နဝဲ နသုခံဂၤသုကွၢ်ကျီၢ်ပိစါယလီၤ သုကွၢ်ကျီၢ်ဒုတကယၤဒီးအိၣ်ဒီးဒုယၤဆံလၢ်, ပှၤနၤ မ့ၢ်ပစီကျိတၢ်တဲအီၤပှၤဒီးဝဲ သ့ၣ်ခိၣ်ဝဲ လိၣ်တဲလၢတဂ့ၤ ပှၤလၢတသံဘၣ်အိၣ်တဂ့ၤတီၢ်က့ၤဒီးဟီတဲဝဲဒၣ်, ဟဲက့ၤကံၣ်ပျီသးသမူန့ၣ် ဘံစတိးဒီးကျိအချံခံဖျၢၣ်အံၤန့ၣ် မ့ၢ်န့ၢ်မ့ၢ်ချုးန့ၣ် ဘၣ်တဲဘၣ်သးခုဖးဒိၣ်လံ, သးခုဘၣ်တဲဝဲဒၣ်, ကျီၢ်ကျီၢ်ကျီၢ်အဒုယဲၢ်ဆံညါဒီး, ဝဲဒုမံၤမံၤဒုသု တမၤတမၤလံဒုမၤတဘၣ်လၢၤဘၣ်တဲဝဲ အံၤဒုသုကဘၣ်ဟံး ပကဘၣ်ဟံးသုအရ့လီၤတၢ်တဲအီၤ, ပှၤကျီၢ်လၢညါတၢ်ကျီၢ်ပှ့ၤဒိၣ်ယဲၢ်နၤ, ပှၤနၤဒီးဖါတံၢ်ဒီးတဲဝဲဒၣ်, ပကွၢ်ကျီၢ်ဒီးတမ့ၢ်လၢပဟးဆါအီၣ်ခူသူၣ် ပဟးမၤလီၤမၢ်တမ့ၢ်တၢ်တမျးတမျးဝဲကန့ၣ်ဘျီဒီး ပမၤဘၣ်ဝဲလဲၣ်တဲဝဲဒၣ်, အါ မၤတဘၣ်မၤတဘၣ်တယၤတဘၣ်ဘၣ်တဲဝဲဒၣ်, နီၢ်သ့ၣ်ခိၣ်ဒီးပကတဲမး, အတၢ်သးကညီၤဒုးကွၢ်လီၤသးကညီၤယဲၢ် ဘၣ်ဆၣ်သနာ်က့အတၢ်ကျီၢ်ဒုယဲၢ်ဆံညါဒီး တအဲၣ်ဒိးဟ့ၣ်စိဝဲယဲၢ်ဘၣ်နၤဧၢနၤ, အါ တသ့ဘၣ်တသ့ဘၣ်တဲဝဲဒၣ်, တမံၤတမံၤဒီး သးကဘၣ်ဟံးန့ၢ်သုအရ့လီၤ သးကဘၣ်လဲၤတဲလၢတဝီသးပှၢ်လီၤ ပှၤနီၤ ပှၤပှၤအ့နံ ပှၤတဲဆါ ပှၤဆိၣ် ပှၤထူလဲၤလိၤနၤ ပှၤမ့မ့ၢ်လၢဖျိးကျိဒီး အိၣ်ဃဲနီၤ ပှၤတဂၤန့ၣ် အိၣ်ဂၢၢ်လီၤနီၤ လိၣ်တဂၤန့ၣ် ပှၤမ့မ့ၢ်စီၤကျိဒီး ယဲၢ်ကိၣ်လိာ်ယဲၢ်ညါ ပှၤန့ၣ်သးတစူၤယဲၢ်နၤဧၢနၤ, အလါနၤ ပတဲနၤလိၤမ့ၢ်ပတၢ်ပူၤမူတၢ်ကမၣ်ဝဲန့ၣ် နကျီၢ်ကျီၢ်လီၤမၢ်တဝီလီၤ တမ့ၢ်ပကျီၢ်ဒီးတဲဝဲ, ပှၤလိၣ်ဝဲဒၣ်ကိၣ်လိာ်ဒီးဒိၣ်နၤနီၤ ပှၤဘၣ်လဲၤတဲသုလၢတဝီသးပှၢ်ဒဲး အၢ လဲၤလဲၤလဲၤတဲဝဲဒၣ်, ပှၤပလဲၤကွဲလၢတဝီသးပှၢ်နီၤ ပှၤလဲၤကွဲတဝီသးပှၢ်အိၣ်လီၤန့ၣ် ပှၤတဲန့ၢ်နၤ ပှၤတဲစၢၤနၤတဲစၢၤ ပှၤတဲစၢၤနၤတဲစၢၤနၤ ပှၤဝဲသ့ၣ်ခံဂၤန့ၣ် အိၣ်ခံဂၤဒီး တဲညံလံနၤ နခံဂၤန့ၣ် ပှၤတဝီဒီဖျၢၣ်တဲညံခံဂၤလီၤနၤ, နတဲဝဲတဲတတဲ တဲတတဲမ့ၢ်ထူပှဲၤထံခးခးပှဲၤထံခးတယၤဘၣ်ဘၣ် နတဲပၠးဘှဲၣ်မ့ၢ်ဘှဲၣ်မ့ၢ်နဲၣ်စုနဲၣ်ခီၣ်နၤဧၢနၤ, ပှၤနဲၣ်လီၤ ကန့ၣ်ကန့ၣ်ကန့ၣ် လၢကံကၢ်ထံးမနၤကံကၢ်ထံး လဲၤဒ်လဲၤလၢဘ့ၣ်ဆ့လီၤနၤ လိၣ်ဝဲတဂၤန့ၣ် စီၤကျိဒီးန့ၣ် လဲၤလၢဘ့ၣ်ဆ့လီၤ ပှၤတဲပၠးယၤနဟူးပဲာ်ပီၤစံၣ်ပၠးန့ၣ် ကကုာ်လံနကတဲဝဲတပှၢ်ပှၤတဲညံတနၢၤနီတဂၤနၤ တဲညံနၤအပှၤဖိဒိၣ် နတဲညံန့ၢ်တၢ်လဲၣ်တဲဝဲ အပ့ၢ်ဘၣ်ပ့ၢ်ဘၣ်တဲဝဲ, တပ့ၢ်ယၤမ့ၢ်တပ့ၢ်ဘၣ်မ့ၢ်န့ၣ် နဒူတဝီဒီးသးကစၢ်ဒူသးကစၢ်တဝီန့ၣ်မ့ၢ်န့ၣ် တၢ်န့ၣ် သးဝဲဒုးတပ့ၢ်ဧါ ဒုး ဒုးဒီးဒုးတဲဝဲဒၣ်, ကဲ မ့ၢ်န့ၣ်ဒ် ပိာ်ကျိၤဒီးစီၤကျိတၢ်ကဲမံၤမ့ၢ်ဒီး ပက့ၤဆိဝဲကပသ့ၣ်အိၣ်ဝဲဒၣ် ပဒူတဝီကစၢ်အိၣ်လီၤ ပက့ၤတဲပၠးတၢ်ဂ့ၢ်တၢ်ကျိၤ ဝံၤမးပကမၤဆၢထၢၣ်လံာ်ဆၢထၢၣ်လဲၣ် ပှၤပျၢ်က့ၤဝဲသုခံဂၤန့ၣ်နီၤ, အသုန့ၣ် ဟဲက့ၤ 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 ဟဲက့ၤတုၤဖဲတဝီလီၤန့ၣ် ပှၤ ပတဲမးပှၤကျိဒ်ခဲန့ၣ်ခါဒ် တဲလၢပှၤကျိဒ် ပှၤတသ့ၣ်ညါဘၣ်န့ၣ် တၢ်ပှၤတသ့ၣ်ညါအါဒံးဘၣ်ထံၣ်ဧါနီၤ အတၢ်အိၣ်သးန့ၣ် ဟဲက့ၤတုၤလီၤန့ၣ် ဟဲက့ၤတဲဝဲဒၣ် အဝဲဒၣ် ပကတဲမး ဟဲက့ၤတဲပၠးဝဲဒၣ်တဝီသးပှၢ်န့ၣ်နီၤ, ပှၤတဝီသးပှၢ်ကွၢ်တၢ် တဝီသးပှၢ်န့ၣ် တဲယဲန့ၣ်နီၤ တဲလၢပှၤကျိနီၤ သ့ၣ်အဝဲသ့ၣ်န့ၣ် အဲၣ်လီၤသးဂ့ၤမးနၤဧၢနၤ, အၢဒီးတၢ်ဖိဒိၣ်ဘၣ်နီတမံၤမံၤဒီး ဖါတံၢ်ကမၤစၢၤနၤနီၤ, တၢ်ကျီၢ်သ့ၣ်မတၤဒီး တၢ်မ့ၢ်ဒီးယဲ တၢ်တမ့ၢ်လၢကစၢ်လဲၤမၤလီၤမၢ်ဝဲဒီး တၢ်တမျးတမျးတၢ်ယဲၢ်လီၤဒ်မၤတဘၣ်ယိၣ်နၤ, ပှၤဖးပျဲၢ်ဆၢထၢၣ်လံာ်ဆၢထၢၣ်လဲၣ်လံနၤဧၢနီၤ ကဲ အအံၤဒ်နီၤ နတဝီဒီးသးတဝီန့ၣ်နီၤ ပမ့ၢ်ဘၣ်ဒုးန့ၣ် ပကဒုးထီၣ်ဝဲတဲဝဲဒၣ်, အဃိန့ၣ် လၢကျဲလၢခံသီကျဲန့ၣ် သုကဘၣ်ဟဲတကဝၤ ဒီးပကဘၣ်လဲၤတကဝၤလီၤဖးဖီတဲဝဲဒၣ်, အဃိန့ၣ်မၤလၢဃဲၤလၢကွၢ် နီၤ လၢကျိလၢဝါတန့ၢ်ဘၣ် ဘၣ်မၤလၢစုကိၢ်သၣ်လဲၤလဲၤလီၤတဲဝဲဒၣ်, မ့ၢ်စိတဂၤန့ၣ်နီၤ ဘၣ်ဟဲကၠီဒီးဘုဘ့ၣ်ခါသးန့ၣ်နီၤ မ့ၢ်အနၤ 100 ဒီးအနၤ 100, မ့ၢ်အနၤ 50 ဒီးနၤ 50 တဲဝဲဒၣ် မ့ၢ်စိန့ၣ် မ့ၢ်မးဒီး မ့ၢ်နၢၤဒ်န့ၣ် ဘၣ်ဟံးအီၣ်ပှၤဘုသးတဂၤန့ၣ် ပှၤမုၢ်နံၤမုၢ်သီန့ၣ် ကဲနကစၢ်ကမၤကလဲၣ်ယဲလဲၣ်တဲဝဲ, ပှၤဝဲလဲၤ ပှၤဆၢလံၤန့ၣ် လဲၤတုၤတဝီသးပှၢ်ဖဲန့ၣ် ဝဲန့ၣ်ဘျီဒုး ပှၤကွၢ်လီၤဒၣ်ဃဲ ဃဲ အၢနၤ ဘၣ်နီတမံၤဝဲလဲၣ်နၤ မ့ၢ်နကဒိၣ်နကခိးမးဘၢဘၢန့ၣ်ဧါတဲဝဲ, ပှၤ ကွဲးဒၣ်လံာ်ကွဲးဒၣ်လဲၣ်လီၤဒီး ပှၤတၢ်မုၢ်နံၤမုၢ်သီဆၢဒၣ်တနွံဒီးဝဲဒၣ်, တနွံန့ၣ်ဟဲက့ၤန့ၣ် ပှၤကွၢ်လီၤဝဲဃဲဃဲဃဲ, တနွံဒီးတနွံဒီးဝဲနၤဧၢနၤ, တဘျီပှၤကျိတဝီသးပှၢ်န့ၣ် ကိးဒီးဒံဖိဖိလံၤနီၤ ကဲ ဒံဖိဖိလံၤသ့ၣ်ဧၢ တဲဝဲ ဖိသ့ၣ်လံၤသ့ၣ်ဧၢ, အအံၤဒ်အိၣ်ဒီးတနွံဒ် ပကဘၣ်လဲၤတၢ်ဒုးတၢ်ယၤလီၤနၤနီၤ, အဃိန့ၣ် ပှၤကညီလၢအဟံၣ်အိၣ်ဒီးအဝဲဒၣ်နၤသ့ၣ်တဖၣ်န့ၣ်နီၤ အၢနုာ်ကျီၢ်အ့ၣ်ကျီၢ်ဆံၣ်မ့ၢ်ပှဲၤတဲဝဲဒၣ်, မ့ၢ်တပှဲၤန့ၣ် မ့ၢ်ဘၣ်သးအ့ၣ်ဆါန့ၣ် ပျၢ်လီၤဝဲန့ၣ်ဝံၤလီၤတၢ်တဲအီၤ, ဝဲနၤဝဲထုးတညါလ့ၣ်ခိၣ်တခိၣ်တခိၣ်နၤဧၢနၤ မၤသ့အီၣ်သ့အိၣ်တနီၤနီၤယဲနၤ လ့ၣ်တခိၣ်ခံခိၣ်န့ၣ် ပှၢ်ပၢနုာ်ခဲန့ၣ်, ပကတဲမးလၢ လၢနၤဝံၤန့ၣ် ပှၢ်ကျီၢ်အ့ၣ်ကျီၢ်ဆံၣ်လဲၤလဲၤ ပှၤကညီအ့ၣ်ပှၤကညီဆံၣ်ပာ်ဒီးယဲနၤ, တဘျီန့ၣ်မုၢ်ဟါလီၤဘျီန့ၣ် အဝဲသ့ၣ်ခံဂၤန့ၣ်နီၤ ပျိၢ်ကလိာ်ဒီးစီၤကျိာ်ခံဂၤန့ၣ်နီၤ, လဲၤလၢဖုန့ၣ်နီၤ ပှၢ်လဲၤလဲၤကိးဝဲဖု, ပှၢ်ဖုတဲဝဲဒၣ် ပှၢ်နကသံၣ်ခိၣ်ဒ်ထံဆးနၤတဲဝဲဒၣ် ကသံၣ်ပံကသံၣ်ကျၢၤတခိၣ်တဲဝဲ, ကသံၣ်ပံကသံၣ်ကျၢၤဖုတဲဒီး ပံကျၢၤယဲလဲၣ် ဖိဒိၣ်ဖုလံၤ, ပံကျၢၤဝဲတဲဝဲဒၣ် အပှၤဒီး တမျးဖီၣ်န့ၢ်ဝဲ တမျးမၤသုဘၣ်လီၤယၤတဲဝဲဒၣ် မၤလၢဘ့ၣ်ဆံးဟီတဲဝဲ စ့တံၢ်တဲဝဲ, အၢဒီး စ့တံၢ်ဝဲတဲဒီးဖုလံၤ, ဖုတဲနၤလံဒီး ဖုကသံၣ်အီၣ်မံၤလီၤ, ပှၤတဘျီဝဲသ့ၣ်န့ၣ် တဲသကိးတၢ်ဖုန့ၣ်တဖျၢၣ် နဟဲက့ၤလၢဟံၣ်ဒီးဟဲက့ၤလၢဃီနီၤ, အိၣ်အိၣ်ပှဲၤထီၣ်တနွံလီၤန့ၣ် ပှၤ မုၢ်ဝါထီၣ်လီၤန့ၣ်နီၤ တဝီတဖျၢၣ်ပူၤန့ၣ် လဲၤဃုာ်ဒီးဖိဒံဖိသၣ်လၢကၠီနၤဧၢနၤ, ပှၢ်ဃုတံၢ်နၤ, ဖိဒံဖိသၣ်န့ၣ် တဲလဲၤဃုာ်ဒီးအီၣ်နုၢ်လၢကၠီ, လဲၤညါကိးဂၤဒဲးနၤ, ဝဲလဲၤလဲၤလဲၤဒီး လ့ၣ်န့ၣ်တပှဲၤန့ၣ်ဟဲယဲလံနီၤ, လ့ၣ်န့ၣ်တပှဲၤန့ၣ် ဟဲကၠီၤဒၢဃဲၤဒၢကွၢ်နၤဝဲနီၤ, လၢနီၣ်တီၢ်မနၤတီၢ်ဒီး ပှၤဝဲဟဲဟဲဟဲ တုၤလီၤဖဲတၢ်ပျီဖးလဲၢ်ဖဲန့ၣ်တဘ့ၣ်နီၤနီၤ, ကွၢ်ကၠီလိာ်သးဖျါလံနီၤ, မ့ၢ်ပှၤခလိာ်န့ၣ်နီၤ ဟဲပှီၢ်လၢတပှံၢ်န့ၣ် ဒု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  ဂဲၤခရံာ်ပၢ်ကဝ့ၤသူၣ်ဖှံသးဖှံနီၤ, ဝဲသူၣ်ဝံသးဆၢယၤတၢ်ပှၤ အီၣ်သံအီၣ်မ့ၤဖဲန့ၣ် ပှၤသူၣ်ခုသးခုတၢ်တလီၤဆီဒီး ပှၤလဲၤလၢကၠီ ပှၤလဲၤလၢဖၠါနၤဧၢနီၤ, ပှၤဟဲသူၣ်ခုသးခုနီၤ, ပှၤတဝီန့ၣ်န့ၣ် ပျဲၢ်ကွၢ်ကၠိ ဒုးပှၤခလိာ်တပှဲၤန့ၣ် ဟဲမၤဒၢလိာ်သးဒီးနၤအံၤ ဟဲမၤကဲပှၤလဲၤထီၣ်ဖၠါဒီး သူၣ်ဖှံသးဖှံမၤဘၢၣ်ဘၢၣ်န့ၣ်ဧါ, ပှၤမ့ၢ်န့ၣ်သ့ဟဲဘူးထီၣ် ဘူးထီၣ်ဘူးထီၣ် ကွၢ်ကၠိလီၤ ကဲပတၢၢ်ဒီးကွၢ်ကၠိသးနီၤ, ပှၤခလိာ်တဲအီၤဖဲလဲၣ် နသုတဲနသုတမၤဃဲၤကွၢ်နီၣ်တီၢ်ဘၣ်ဒီး နတၢ်န့ၣ် နသုမၤလၢနီၣ်တီၢ်ပ့ၢ်ဝဲလဲၣ်နီၤ, ထိလၢကၠိခိၣ်သၣ်လီၤဒီးဆိကမိၣ်သး, ပှၤလၢန့ၣ်တပှဲၤမၤသးတခိၣ်နူာ်လဲၣ်ယဲန့ၣ် အါသ့သ့ဝဲဒၣ် ဟဲစံၣ်လီၤလံနီၤ, ဟဲစံၣ်လီၤနီၣ်တီၢ်ဒီးတကုာ်ဒီးတကုာ် ဟဲစံၣ်လီၤ ပှၤခလိာ်တဲ ကဲဖိသ့ၣ်ဒံးသ့ၣ်ဧၢ, ကၠီထီၣ်ဝဲတၢ်ဝဲဝဲဒၣ် နၢ်ပူၤသ့ၣ်တဖၣ်န့ၣ်နီၤ, ပှၤကၠီဒီးကျီအံၤမနုၤ ပှၤကွဲးပဲနီၤ, ကွဲးပဲ ကွဲးပဲဒီး ကွဲးပဲနီၤ, လၢဒံဖိသၣ်န့ၣ်ဟီၣ် ဝဲဒံဖိသၣ်ဒီးဟီၣ်န့ၣ်ဒီး ဘၣ်သးအ့ၣ်ဆါဒီး အ့ၣ်ဆါန့ၣ် အ့ၣ်ဆါဒီးမိၢ်ဒီးဖီၣ်ဒီးကျီအံၤမနုၤ ဖီၣ်တချုးဒီး အါ အိၣ်လၢဖိခံပူၤ အိၣ်ဒံးဖဲန့ၣ်လိၣ်ခံလိၣ်ဒံး, ဝဲဖီၣ်ဒီးဖဲဖိခံဝံၤန့ၣ် ကွဲးပဲဒီးဘၣ်န့ၣ် ဝဲမ့ၢ်သးန့ၣ် ဝ့ၢ် တဘျီမ့ၢ်သထ့ဖဲအကျီၢ်လီၤမၢ်တၢ်န့ၣ် ပှၤဟဲက့ၤစံၣ်န့ၣ် ဝ့ၢ်တဝဲ တဝီသးပှၢ်, မ့ၢ်ပှၤတပှဲၤပှၤပျုၢ်အသု နဒၣ်အံၤဒီး ကွံာ်ဒီးလၢအ့ၣ်ဒဲးလဲၣ် တၢ်တဟဲကၠီၤဘုသးဘၣ်ဒီး ခိၣ်နူာ်လဲၣ်တံၢ်တဝဲဒၣ်, အတၢ်နၢ်ပူၤသ့ၣ်တဖၣ်န့ၣ် အိၣ်ကနဲၣ်ကျီၢ်အ့ၣ်ကျီၢ်ဆံၣ်ဒီး ပှၤကညီအံၤပှၤကညီဆံၣ်တဝဲ သံသိဒိမးအိၣ်ဒံး မုၢ်ကိၢ်ကိၢ်လၢလၢဘၣ်ဖဲမဲာ်သၣ်ဝံၤန့ၣ် ပှၤဘီတအိၣ်မး, ဘၣ်မးနလိၤဒီးနအုၣ်နက့ၤ ဘျုးသီဒီးကလိၣ်လီၤမၢ်တဝဲ, မၤတမ့ၢ်တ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 ဝဲ, ပှၤအဝဲသ့ၣ်တဖၣ်န့ၣ် ကွၢ်အါလိာ်ညါဘၣ် တၢ်က့ၤစံၣ်ဝဲန့ၣ် ပှၤက့ၤစံၣ်တလၢလီၢ်ခံန့ၣ် ပှၤတၢ်အ့ၣ်တၢ်စံၣ်န့ၣ်ဒီး အဝဲသ့ၣ်လူၤကွံာ်ဝဲန့ၣ်နီၤ, လူၤကွံာ်ဝံၤဒီးန့ၣ်နီၤ ပှၤသးဘုလါတကၢၢ်န့ၣ် အိၣ်ဒီးဖဲလဲၣ်နီၤ ဟဲညါဝူ သးဘျါဟဲတပှၢ်တၢၢ်တလီၤဆီဒီးသုကျိၤန့ၣ်နီၤ ပှၤ တဘျီန့ၣ်မ့ၢ်ဖိဒံဖိသၣ်လၢအိၣ်ဒီးအ့ၣ်ဒီးစံၣ်န့ၣ် ပှၤဟဲက့ၤဒံးနီၤ ပှၤကျိၤပှဲၤန့ၣ် ပှၤဒုးတၢ်နုာ်တၢ်နုာ်နီၤ တၢ်ဒုးဘျီညါနုာ်သ့ ဟဲက့ၤန့ၣ် ပှၤသးဘုလါဟဲက့ၤပှၤညါခံကတၢၢ်တၢၢ်နၤဧၢနီၤ, ဟဲက့ၤ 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 မ့မ့ၢ်တၢ်ဟဲက့ၤဘူးကတုၤလၢတဝီလံနၤဧၢနီၤ, သးဘုလါန့ၣ် ဟဲက့ၤပၠးခံလဲၤလိၤလီၤ အူ တကဲသုးကျိၤယလီၤနီၤ ပှၤလၢတဝီပူၤန့ၣ် ပကတဲမးဒီးကလဲၤပဲနီၤ ကီၤလၤကလဲၤပဲပယီၤသ့ၣ်မတၤနီၤ လဲၤထီၣ်မီၤခိၣ်မ့ၢ်ဘၣ်လၢပကတဲမး ဟးတီဆါတပၢၤနီၣ်ဒိသ့ၣ်န့ၣ် ဟဲဟဲတုၤဖဲတဝီပူၤလီၤန့ၣ် ပှၤကျိၤတဝီပှၤ ဖဲလဲၣ်ဒီး ဒူတဝီလၢမ့ၢ်တၢ်ဘှ့ၣ်တၢ်ဘှီၣ်တၢ်လဲၣ်နၤ, ဒီးတဝီဒီတဖျၢၣ်ဖျၢၣ်ဒီး ပှၤကူပှၤကညီတအိၣ်နီတဂၤ, အိၣ်မးလၢတၢ်ဖိတၢ်လံၤထိၣ်ဖိမဲာ်တဲးလဲးဖိတၢ်သ့ၣ်တဖၣ်န့ၣ်နၤ, တကၠိဖိဒီးအဝဲသ့ၣ်န့ၣ်ဆံးနၤ အိၣ်ဘှံးဝံကသုသးဃဲ ဃဲဃဲ တၢ်ကိး ပှၤကၠိဖိန့ၣ်လူၢ်ယံၤန့ၣ် သးဘုလါဟဲက့ၤလံနၤ, အိၣ်ညီဝူ ဝူနၤနၤ ဟဲက့ၤဘူးထီၣ် ဟဲက့ၤဒ့ဘူးဒီးဒ့နၤအုဒီး ဒ့ဘူးဒ့နၤအုနၤနၤ ပှၤ အဝဲသ့ၣ်ကီၤလၤဖုပှၢ်တဖဲလၢပယီၤတဖှဲးန့ၣ် ပှၤလီၤညါဘၣ်န့ၣ်နၤ တၢ်တဝီလၢတဝီ လီၢ်လံၤဖီၣ်ဃာ်တၢ်ယိၤတၢ်ပျဲၤတဝီသ့ၣ်နၤ ကွၢ်တၢၢ်ဂီၢ်တၢၢ်ဂီၢ် သိၣ်တၢၢ်ဂီၢ်တၢၢ်ဂီၢ်တဝဲ ပှၤတၢ်က့ကၠီထီၣ်နီၣ်ဒိန့ၣ် တၢ်က့မညါ ကျိတိကျိတီကျိတိကျိတီကျိတိကျိတီတၢ်ဒ်လီၤမၤကၢၢ်ဂီၢ်နၤနၤ ပှၤ တမီၤန့ၣ် အဝဲသ့ၣ်န့ၣ် ဟဲက့ၤဟဲက့ၤတုၤမးလၢဒူတဝီနၤနီၤ ဟဲက့ၤတုၤလၢဒူတဝီလီၤန့ၣ် ပှၤမ့မ့ၢ် အဝဲပကတဲမးတဝီသးပှၢ်တၢ်န့ၣ်နီၤ သိၣ်သီက့ၤပှၤခံဂၤန့ၣ် ကဲဒီးဖိဒိၣ် မံၤမ့ၢ်ဒီးအိၣ်မူကလ့ဂ့ၤလ့ဝါ ပှၤသိၣ်သီမၤမူမူနီၢ်နီၢ်ယဲနၤ ကဲ တၢ်ဟါညါဒ်ပဟဲက့ၤဒီးမုၢ်နၤတၢ်ခံးလံဒိဒၣ်, ခဲမုၢ်ဆ့ၣ်မုၢ်မ့ၢ်ဝါထီၣ်န့ၣ်ဒိဒၣ် ဘၣ်ဃးလၢသးဘုလါသ့ၣ်တဖၣ်ဒီး ပကဘၣ်မၤဝံၤမၤစ့ကလီၤနီၤ ပှၤ အဝဲသ့ၣ်မံဝဲဖဲန့ၣ်တနၤနၤနၤ, မံဝဲဖဲန့ၣ်တနၤမုၢ်ဝါထီၣ်လီၤန့ၣ်နီၤ အဝဲသ့ၣ်သ့ၣ်န့ၣ် လူၤဒဲဝဲသးဘုလါနီၤ လၢဖျီၣ်ဒီးသွ့ဆၢဖျီၣ်နၤဒဲယၤဒဲပှၤ, လူၤဒဲလူၤဒဲတၢ်တနံၤနံၤဖဲန့ၣ် ခံနံၤနံၤဖဲန့ၣ်နၤ ပှၤ တဘျီန့ၣ်ဘၣ်တနံၤလီၤယဲန့ၣ် ကဘၣ်ဖဲမုၢ်ထူၣ်ခါန့ၣ် အဝဲသ့ၣ်သ့ၣ်ဖျိကျိဒီးစီၤကျိၤယဲန့ၣ် ဘၣ်သးထီၣ်ဒီးတၢ်ဟးလီၢ်ယဲနီၤ တၢ်တဲဝဲ, အဝဲစံၣ်လီၤကလီၤဒ့နီၤ တၢ်တဲကလဲၤလၢတၢ်ဟးလီၢ်ယဲလဲၣ်နၤနၤ, ပှၤထံၣ်ဝဲလၢပှၤတမှံၤန့ၣ် ဟဲသၢဂၤနၤနၤ, ပှၤသၢန့ၣ် တၢ်တဲဝဲဒၣ်မ့ၢ်အလဲၤမၤ ကလဲၤဃုမၤကၤယါတယၤတဘၣ်ဘၣ်နီၤ ကဟဲတၢ်န့ၣ် ဘူးဘၣ်လၢပှၤချိးတဝီန့ၣ် ဝ့ၢ်ကွၢ်တၢ်ဒီး ဖဲလဲၣ်ပှၤတဝီလၢမ့ၢ်သးဘုလါလဲလဲမးတဝဲဒၣ်, မ့မ့ၢ်ဒီးဘၣ်သးအီထံဘၣ်သးအနီၢ်ကလဲၤဃ့အီၣ်ညီပှၤထံတကွဲး အတၢ်န့ၣ်အလဲၤဘူးဒီးလၢဖျိကျိဒီးစီၤကျိၤန့ၣ် ဟံၣ်ယဲ ပှၤခံဂၤန့ၣ် ကၠိကလဲၤထီၣ်တၢ်ဟးလီၢ် ဝဲထံၣ်ပှၤကညီဟဲလီၤဒီး ဝဲဟဲက့ၤထီၣ်စံၣ်လံပူၤလၢ, ဟဲက့ၤထီၣ်စံၣ်လံပူၤ တူတူတူလီၤ ဝဲပျၢ်လီၤလၢထံခိၣ်လီၢ်န့ၣ် ဝဲအ့ၣ်ဆါဃဲဃဲဃဲနၤ ပှၤခံဂၤသၢဂၤန့ၣ် ဟဲတုၤဒီး ဖျီၣ်တဝဲ ဒဖု နဒၣ် နသုပျၢ်လီၤလၢ အဝဲဒၣ်ထံခိၣ်လီၢ်ပူၤယဲန့ၣ်လၢ ဒီးတဝဲ ပျၢ်လီၤယဲလဲၣ်တဝဲ ဒီးနပျၢ်ယဲန့ၣ် တၢ်န့ၣ်သးဘုလါယူၤသးဘုလါဖှီၣ်နခံပူၤသူပာ်မးတဝဲ, တဝဲ ပမၤဘူၣ်ဒၣ်တဝဲဒၣ်, တမၤဘူၣ်ဒီးမနုၤလဲၣ်တဝဲ, တဝဲ ပဒူပတဝီအံၤ တၢ်မုာ်တၢ်ခုၣ်တၢ်အဲၣ်တၢ်ကွံတဝီတဝဲဒၣ်, ပှၤအိၣ်ဒီးတၢ်အဲၣ်တၢ်ကွံဖီခိၣ်လဲၤလၢာ်ဒီး ပတုၤလၢသးဘုလါမးပအဲၣ်အီၤတဝဲ, တၢ်လဲၤအ့ၣ်နာ်က့ၤသ့ၣ် နဆိကမိၣ်လၢအဘျုးဖှိၣ်တဝီန့ၣ် အဘျုးဖှိၣ်အိၣ်, နမၤဘူၣ်န့ၢ်ဘူၣ်ဒိၣ်ဒီးမးတဝဲ, နမၤဘူၣ်န့ၢ်ဘူၣ်ဒိၣ်ယဲလဲၣ်တၢ်တဲအီၤ န့ၢ်ဘူၣ်ဒိၣ်ဝဲတဝဲ တၢ်လၢနအီၣ်တၢ်န့ၣ် နအီၣ်ဘျုးဖှိၣ်အိၣ်ယဲ တုၤလၢမ့ၢ်အ့ၣ်ဆါလီၤဒီး နပျဲအီၣ်သးဘုလါန့ၣ် သးဘုလါန့ၣ် အစဲးတၢ်အ့ၣ်တၢ်ဆံၣ်မးတဝဲ နကွၢ်မး ကွၢ်မတံၤကွၢ်မတံၤတဝဲ, ပှၤ အဝဲသ့ၣ်တပှဲၤန့ၣ်ကွၢ်အါလိာ်ညါဘၣ်ဒီပုၢ်ဝဲၢ်, ပှၤတဝီဖျဲၣ် ပှၤတဝီပျုၤ ပှၤတဝီစိၤသုနၤ, ပအိၣ်သးခါန့ၣ် နအီထံအီနိဘူၣ်ဝဲလၢ ခုမၤနၢၤလၢအ့ၣ်ထံခု အါ ပျီကီၢ်ပျီကီၢ်တဝဲ, ပှၤဝဲသ့ၣ်သၢန့ၣ် ဖျီဝဲလၢအယံၤန့ၣ်နီၤ, ဖျီလီၤယံၤလၢပှၤဝဲသ့ၣ်ခဲန့ၣ် ထီၣ်တၢ်ဟးလီၢ်ဝံၤလီၤန့ၣ် ပှၤလူၤဒဲလဲၣ် သးဘုလါဖိမနၤဖိနၤဧၢနၤ လူၤဒဲ လူၤဒဲ လူၤဒဲ, ထီၣ်ဘးဒီဒီလါယဲနၤနၤ, ထီၣ်ဘးဒီဒီလါလီၤ ပှၤသးဘုလါဖဲန့ၣ် မ့ၢ်လီၤတိၢ်မးယံၤလီၤ, လီၤတိၢ်လီၤဒီး အိၣ်ဒီးဖဲန့ၣ် တနံၤနံၤတသီသီ, တနံၤနံၤတသီသီနၤဧၢနၤ, ဘၣ်တနံၤန့ၣ် အဝဲသ့ၣ်ဒီသိၣ်ခဲန့ၣ် ထံၣ်နီၤတဲသကိးကဒီးတၢ်ဒီးလံနၤ ပှၤ မုၢ်စီခိၣ်လီၤဒုးတဲဝဲဖျိကလိၤန့ၣ်နီၤ ကဲဒွဲဝဲဒၣ်သိၣ်, အိၣ်ဒီးတနံၤနံၤတသီသီ တၢ်ကၢၣ်တၢ်ကျူၤလီၤဒ်နၤ လဲၤဃုဖံးလဲၤဃုမၤနီၤတပျဲဧါ, တၢ်မၤမ့မ့ၢ်လၢမုၢ်ထီၣ်တပၤနုၤ ပတလဲၤညါလၢၤဘၣ်, ပကလဲၤလၢကလံၤစိးတကပၤန့ၣ် ဟီတၢ်တဲအီၤ, ဘၣ်သ့ၣ်စ့ၢ်ကပျဲတစဲးဖိဧါ, မ့မ့ၢ်ကလံၤဝဲဒၣ် မ့မ့ၢ်လၢဝဲဒၣ်မုၢ်ထီၣ်တကပၤန့ၣ် လဲၤဘူၣ်လၢၤဘၣ်ဝဲ ပှၤလဲၤဝံၤဟဲက့ၤခီၣ်လီၢ်တအိၣ်လၢၤဘၣ်နၤဧၢနၤ, ပှၤဖိဖျိကလိၤနာ်က့သ့ၣ်ဒုးတၢ်လၢစီၤကလိၤန့ၣ် အဝဲသ့ၣ်ဒီသကိးလၢနီၤ မ့ၢ်လဲၤပူၤပူၤန့ၣ် မ့ၢ်ကွဲးသးလဲၤလီၤဘၣ် မ့ၢ်တဲကနၣ်လိာ်သးလီၤမီၤထံဧါ မ့ၢ်လဲၤဒီးလဲၤသ့ၣ်တဝဲ ပှၤတဟါညါန့ၣ် အဝဲသ့ၣ်သ့ၣ်န့ၣ် ခဲန့ၣ် ဘိၣ်ထီၣ်ကဒီးတၢ်ဘိၣ်တၢ်စၢၤလံနီၤ, ဘိၣ်ဒီးတၢ်ဘိၣ်တၢ်စၢၤဘျီန့ၣ် မုၢ်ဝါထီၣ်ကဒီးဝဲဖျီဒီးလၢကလံၤစိးတကပၤန့ၣ်နီၤ, ပှၤဘျီန့ၣ် အဝဲသ့ၣ်ခဲန့ၣ် လွဲဒီးလွဲ, လွဲဒီးလွဲ, လွဲတၢ်တနံၤဝံၤန့ၣ် တၢ်ခံနံၤဝံၤန့ၣ် လွဲနၤ, လွဲလွဲလွဲလီၤ တလၢတဝီတဖျၢၣ်ဒီးယဲနၤ, ပှၤတဝီဖျၢၣ်န့ၣ် တဝီပှၢ်ဟုးယဲနၤနၤ, ပှၤဟံၣ်ခိၣ်ကျိၤ, အိၣ်ဒီးအိၣ်ဒီဒူၣ်ညါန့ၣ် တဝီတဖျၢၣ်န့ၣ်နၤ ပယီၤဒီးအိၣ်ယဲ, တလၢၤဒီးအိၣ်ယဲ, ကီၤလါဒီးအိၣ်ယဲ, ပှၤကညီဒီးအိၣ်ယဲ, ဖျိဖိစီၤဖိပၢ်ပှၤအိၣ်ညါ လူၤမျိုး ပှၤတဘျုးကလံၤယဲနၤ တဲဝဲနၤနီၤ လဲၤလီၤတုၤဝဲတဝီပူၤလီၤဒီး ဟးလူၤကးဝဲတဝီသးပှၢ်န့ၣ်နီၤ, တဘျီလဲၤထီၣ်ဝဲတဝီသးပှၢ်ဟံၣ်န့ၣ်နီၤ, တဝီသးပှၢ်တဲအီၤ ကဲလဲၣ်ဖိဒိၣ်, မ့ၢ်နသုဒူနသုခံဂၤ မ့ၢ်နသုဒူနသုတဝီအိၣ်က့ဖဲလဲၣ် တၢ်တဲအီၤတံၤဒီး, အီ ပဒူတဝီအိၣ်လၢတဝီသးဘုလါ တၢ်တဲအီၤ, တဝီသးဘုလါ, ဒီးတဝီသးဘုလါဃါဘၣ်နၢ်ဟူနီတဘျီလဲၣ်, တနီၤနီၤတနၢ်ဟူဘၣ်ပဒူပတဝီဘၣ် တၢ်နမ့ၢ်လဲၤန့ၣ် တဝီသးဘုလါလီၤ တၢ်တဲအီၤ သးဘုလါကၠိၣ်လဲၤလဲၤတဝဲဒၣ် လၢအဝဲသ့ၣ်လဲၤဒုးလိာ်သးတၢ်ပျီတဘ့ၣ်နီၤန့ၣ် ပှၤကိးဒီးတၢ်နၢ်အုၣ်ပျီမးနီၤ, တၢ်မၤဝဲသူၣ်က့သးပှၢ်လၢညါဒီး ကသ့ၣ်ညါမးနီၤ, မ့ၢ်ကကနီၤတဘၣ်ဒီးသ့ၣ်ညါလၢၤဘၣ်. ဝဲဒၣ် တဘျီန့ၣ် အဝဲသ့ၣ်န့ၣ် ထံၣ်နီၤတဲသကိးလၢတဝီသးပှၢ်န့ၣ် နံၤနူ နံၤနူန့ၣ်နီၤ, ပှၤလၢဟံၣ်ခီၣ်ထံးန့ၣ် အိၣ်ဒီးပယီၤဒီမိၢ်ဝၤခံဂၤညါနီၤ, တဲပိၢ်စၢ်န့ၣ်မးနီၤ, အလဲၤပှ့ၤထီၣ်န့ၣ် ဟဲက့ၤနီၤ, ဟဲက့ၤတီၢ် ဟဲက့ၤတီၢ်ဖဲ ပကတဲမးဖဲတဝီသးပှၢ်ဟံၣ်မဲာ်ညါန့ၣ် အထီၣ်ဒုးပှၤတဟးတီၢ်လီၢ်ယံၤဒီး လီၤဘှံးလီၤတီၤယံၤနီၤ, ပှၤဟးတက့ၢ်က့ၤမနၤတက့ၢ်နၤ, တီၢ်ဝဲလဲၤလိၤနၤ, တီၢ်ဝဲလဲၤလိၤဒီး ပှၤဟဲက့ၤတုၤဝဲတဝီသးပှၢ်ဟံၣ်မဲာ်ညါလီၤဒီး မ့မ့ၢ်လၢပယီၤဖုပှၢ်တဂၤန့ၣ် တဲဝဲအမါန့ၣ် ညီမလေး တဲဝဲဒၣ်, ဝဲနၤမီတဝဲ ဝဲနၤမီ, ဝဲနၤမီန့ၣ် အခီပညီန့ၣ်ဒီး ပတဲမး ထီၣ်ဆါမ့ၤထီၣ်လီၤဘှံးသ့န့ၣ် ဝဲနၤမီယါ, ဝ့ၢ်ဒီးဝဲချိးခဲန့ၣ် ကွၢ်လီၤက့ၤအပှၤ, ဝ့ၢ်ဒီးဝဲမ့ၤပှၤတၢ်ပှၤပျုၢ်ဂၤသ့ၣ်နၤ ဃ့မၤမၤအမါမါတီတီ ပှၤဟံၣ်ခီၣ်ထံးတၢ်ပျီလံတက့ၢ်ဒီးဟးဒ်အါ, မ့ၢ်ဘၣ်သးသးမ့ၤဘျီၣ်ကၠီတဝဲ, လၢကျီလၢကျါကျၢမ့ၤဘျီၣ်အံၤ, တဘျီတဝီသးပှၢ်ကွၢ်ဃီ, လၢပှၤခံဂၤဖဲလဲၣ်နၤ, တၢ်န့ၣ်ကဲပယီၤကျိာ်နၤ ဘၣ်ဒီးပှၤခံဂၤဘၣ်တဲပယီၤတဘၣ်ဘၣ်သ့ၣ်နၤ တဝီဃၣ်ဃၢၤအံၤ, တမ့ၢ်ဘၣ်ဖိဒိၣ်တဝဲ ပဒူပတဝီန့ၣ် အိၣ်လၢပယီၤတဝဲ တၢ်ခါန့ၣ် အတၢ်တဲလၢပယီၤကျိာ်လီၤ တမ့ၢ်ပှၤကညီကျိာ်ဘၣ်တဲအီၤ, အဝဲဒၣ်ပှၤကညီကျိာ် အပယီၤကျိာ်နၤ, အမ့ၢ်ပယီၤကျိာ်, ဝဲတဲသကိးတဖျၢၣ်ဒီး သုခံဂၤသုကလဲၤတက့ၤဒီးဖဲလဲၣ်, ဒီးပကဟးဃုဖံးကဃုမၤဒီးတပဲာ်တဝဲဒၣ် အဃိန့ၣ် ပကဖျီဒီးဆူညါလီၤ တၢ်တဲအီၤဖါတံၢ်နီၤ တၢ်ဘျုးလီၤတၢ်တဲအီၤ, ဝဲန့ၣ် အဝဲသ့ၣ်ခဲန့ၣ် ကၠီတၢ်ဘိၣ်တၢ်စၢၤဒီးဖျီကဒီးဆူညါန့ၣ်နီၤ လွဲတလွဲ လွဲတလွဲ လွဲတလွဲနၤ, လွဲလွဲလွဲ တအိၣ်ဒီးကဒီးတဝီတဖျၢၣ်နၤဧၢနၤ, ပှၤတအိၣ်ဒီးတဝီတဖျၢၣ်န့ၣ် ပှၤထိၣ်သီၣ်ညါ ဂုၢ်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 ဒီးတပံၤတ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 ံၤနၤဧၢနၤ, ပှၤ နဟူဘၣ်လၢဘူၣ်ဘၣ်ပှ့ၤဘၣ်ဒီးယဲနၤ ပှၤတီၢ်လီၤပှဲၤထိၣ်န့ၣ်နီၤ, ပှၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဟးလူၤစၢ်ကွၢ်တၢ်ဃဲ ဃဲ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 နၤဧၢ, ဟးလူၤစၢ်ကွၢ် ဟးလူၤစၢ်ကွၢ် လဲၤထံၣ်လၢပှၤထိၣ်ပှဲၤထိၣ်နၤ ထံၣ်လၢပှၤထိၣ်ပှဲၤထိၣ်လီၤ ပှၤ ပှၤဝဲလံနၤ ယၤန့ၣ် ပှၤပှၤထိၣ်နၤထိၣ်ယၤထိၣ်နၤထိၣ်ယၤတနၢၤလီၤန့ၣ် ပှၤန့ၢ်ဘၣ်ကျိၣ်ပှၤန့ၢ်ဘၣ်စ့နၤဧၢ, စိနီၣ်ကသ့ၣ်န့ၢ်ဘၣ်ယံၤလီၤ တၢ်မုာ်န့ၢ်ဘၣ်စှၤဒံးဧါ, ပှၤမ့မ့ၢ်လၢစီၤချိၣ်ဒီး အဲၣ်ဒိးမၤအိၣ်မဲာ်သၣ်လၢဖျိကျိမဲာ်ညါယဲနၤဧၢ, အကဲဝဲသိး သးကလဲၤထီၣ်မၤညီကိၣ်ပှ့ၤနီၣ် ဟၢဖၢပှ့ၤနီၣ်တဘးခံဘးနၤတၢ်တဲအီၤ, ဖျိကျိဒီးတၢ်သူၣ်ကိၢ်သးဂီၤလၢစီၤချိၣ်ဂီၢ်ယဲ အဒွဲသိး လိၣ်လဲၤပၠးလၢတထံၣ်နထိနီတဘျီဒီး, နထံၣ်ဝဲလၢဒွဲဒၣ် နမ့ၢ်ထံၣ်ယပျးလၢစက့န့ၣ်ကစဲးဒၣ်တဲအီၤ, ပှၤ လၢနဂၤန့ၣ် ပှၤတဲယဝဲနၤ လဲၤထီၣ်ဃီမ့ၢ်န့ၣ် သးကအါပ့ၤနၤ ဝဲမ့ၢ်တအါပ့ၤနၤနီတဂၤဘၣ်ဆိတဝဲ, ပှၤလဲၤဆဲးလီၤမံနၤ ဝဲစီၤချိၣ် စီၤချိၣ်နၤ ပှၤဆဲးလီၤမံ လဲၤဆဲးလီၤနၤ တၢ်ဘၣ်လီၤလၢအဝဲဒၣ် ပဝဲဒၣ်လဲၤဟီတဂၤဒီးနၤ ပှၤ ဘၣ်လၢစးဘံယၤတဂၤဒီး ပှၤထိတတွဲဝံၤတတွဲ တတွဲဝံၤတတွဲနၤ ပှၤထိတတွဲဘၣ်လၢပှၤတဲစီၤချိၣ် စီၤချိၣ် ပှၤစီၤချိၣ်လဲၤထီၣ်လံနၤ လဲၤထီၣ်န့ၢ်စဲးသး လၢညါဒ်ဖျီၣ်ခံခါလဲၣ်နီၤ, ဖျီၣ်ခံခါလၢညါန့ၣ် အဝဲဒၣ်ထၢကူလီၤ ခးချံဒီး ပှၤပှဲၤကံပူၤန့ၣ် ခးချံဒီး ပှၤဘ့ၣ်လီၤဆ့ကၤ ပှၤ လၢကျီလၢကျီဖဲညါအိၣ်ယဲနၤဧၢနၤ, ပှၤလူၤကၠီၤန့ၣ်ဟဲထီၣ်လံနၤ လူၤကၠီၤပှၤဆးဘံယၤန့ၣ်ဟဲထီၣ်လံနၤ, ပှၤကိးတခံသီတပှၢ်သီ အဂုၢ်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  ပှၤလၢတၢ်ဒ့ ပှၤပှၤအူပံပီၢ်ကဝဲနၤ ပှၤတၢ်ဒ့တၢ်အူသီထိလံနၤ ပှၤနၤထိယၤထိထိဝဲဒၣ် လူၤကၠီၤန့ၣ် ဘၣ်နီၣ်ထံၣ်လိာ်နၤ ပှၤလူၤကၠီၤကွၢ်ပာ်ရရိညါဘၣ်န့ၣ် လူၤကၠီၤယါညါခါက့န့ၣ် ဖး အဝဲရဲၣ်ညါပြၢ ဝ့ဟိဟိတဝဲ ပှၤပြံပြံပြံတဝဲ လူၤကၠီၤကွၢ်နမတၤဒ်ပြိဒီးလဲၣ် ထိဘၣ်နၤတထံၣ်ဒီး တထံၣ်နသုလီၤပှီၤယိာ်နၤလဲၤပြိတလဲၤပိာ်လဲၣ်နၤဧၢ, အဂုၤထၢဂုၤထၢ ပ ပှၤယီၤလီၤမဲာ်သၣ်ပျး တဲနၤပြီလံဒီး ဝဲ ဟ့ၣ်ဆူၣ်လံ ဟ့ၣ်ဆူၣ်လံ ပှၤဘၣ်လံဘၣ်လံ ပှၤန့ၣ် ပှၤထိးပ့ၢ်လၢၤဘၣ် ထိးပ့ၢ်လၢၤဘၣ် ပြီလံ ပြီလံ ဒီးဘှဲဒဲကစၢ်လဲၤကွၢ်လီၤ ဒီးဖဲလဲၣ်ဖိဒိၣ် တဲပြိပြိပြးပြး ဘၣ်နၤပၢၢ်လၢၤဒၣ် တထံၣ်နဆူနဆါနထိၣ်လီၤဆါသးတဂ့ၤ, ထိၣ်လီၤဆါသးဘၣ်, ဖါတံၢ်နကွၢ်လၢယထၢၣ်ကူၣ်ကတၢၢ်လၢ်န့ၣ် နကွၢ်လၢယထၢၣ်ကူၣ်ကတၢၢ်လၢ်န့ၣ် ပြီလံ ပြီလံတဝဲ, ပှၤဖါတံၢ်ကွၢ် မ့ၢ်မတၤဒုးအိၣ်လၢထၢၣ်ကူၣ်ကတၢၢ်လၢ်န့ၣ် ပှၤဝဲအၢဒ်အိၣ်လၢအ့ၣ်တကျီၢ်, အ့ၣ်လီၤလးဝဲန့ၣ် တၢ်ပိာ်ဆၣ်ဘၣ်နီၤ ဘၣ်သးထီၣ်တၢ်ဟးလီၢ်တဲဘၣ်, ဘၣ်ခးပၢၢ်ဝံၤဘၣ်ဖဲ, ပှၤထိးဘၣ်ခါက့ၤလီၤဒီး ဆဲးဘၣ်လၢမ့ၢ်ကျိၤတဲဘၣ်နီၤ ပှၤလီၤဃံန့ၣ် ခံပူၤအ့ၣ်ဘီပာ်နီၤ, ပှၤဖဒိၣ် နတၢ်ပြိမူးပြိနီၢ်ညါမုာ်နီၤတၢ်တဲအီၤ, ခံပှၤပှၤပှၤဟ့ၣ်ဆူၣ်လီၤ ပှၤဟ့ၣ်လီၤကျ့ဝဲန့ၣ် တဂၤတဘးခံဘးယဲၢ်နီၤ မ့ၢ်လူၤကၠီနၢၤဝဲန့ၣ်နီၤ, ပှၤဟဲက့ၤလီၤ ပှၤမ့မ့ၢ်ဖျိက့ၤလီၤတၢ်ဖီလီၤ, တဲနထိမုၢ်နီၢ်တၢ် ထိမုၢ်နီၢ်ယၤတၢ်ဘၣ်လၢအဝဲဒၣ်တဲပိာ်ဆၣ်ဘၣ်သးထီၣ်တၢ်ဟးလီၢ်တဲဝဲဒၣ်, ထိဂံၢ်ဘါထီၣ်လီၤ မ့တမ့ၢ်အီၤဒီးပှၤတဂၤန့ၣ်သံနကွၢ်, အဝဲဒၣ်ပှၤဟံးန့ၢ်အခီတချုးဘၣ်တဲဝဲ, ကဲ မ့ၢ်န့ၣ်ဖျိးဒီးဆူညါတဲဝဲ, တဘျီလဲၤလဲၤတိၢ်လီၤဖဲတဝီသးပှၢ်ဟံးန့ၢ်တဂၤဟံၣ်ဒီးနီၤ, လဲၤထီၣ်တဲသကိးလီၤတဝီသးပှၢ်န့ၣ် ဃဲဃဲတဲလီၤလၢကလဲၤဃုဖံးကလဲၤဃုမၤလၢဘၣ်ဃးတၢ်ဖံးတၢ်အီၣ်တၢ်မၤအီၣ်ဂ့ၢ်ကျိၤယဲတူၢ်ငါနၤဧၢနၤနီၤ တဝီသးပှၢ်ဒီး တဖိဒိၣ်မ့ၢ်ဖါတံၢ်တၢ်လီၢ်တၢ်ကျဲအိၣ်မးဖဲတက့ခံက့ယဲၢ်မၢနၤနီၤ ဘၣ်ဆၣ်သနာ်က့ဒီး နမ့ၢ်ကဲန့ၢ်ဖါတံၢ်ပျဲၢ်န့ၣ်, မ့ၢ်တနံၣ်ဂီၢ်န့ၣ် အဒိပမ့ၢ်မၤန့ၢ်အီၣ်ဘုသးန့ၣ်နီၤ ပကအီၣ်တၢ်ပှဲၤပှဲၤ မ့ၢ်အန့ၢ်အနၤတကယၤဒီး ဖါတံၢ်န့ၣ်ကအီၣ်အနၤယဲၢ်ဆံ, မ့ၢ်နသုခံဂၤဒီးအီၣ်ဝဲတဂၤခံဂၤန့ၣ် ယဲၢ်ဆံန့ၣ် မ့ၢ်သုဆိကမိၣ်ဆိကမး အစ့ပျၢ်ယဲၢ်ဖိဒိၣ်, မ့ၢ်သုဃုဖံးမၤလၢအဂီၤဂၤမးဒီးသုတန့ၢ်ဘၣ်ဒီးတဲအီၤ တၢ်ပှၤကညီဖဲစၢၤမၤလၢတဂၤကစၢ်တၢ်ဖံးတၢ်မၤလီၤ ကဲဒိၣ်ကဲထီဒီးတအိၣ်ယံၤဘၣ်, အၢ သရၣ်ဝဲတ့ၢ်မ့ၢ်ဘၣ်အိၣ်ဒီးအိၣ်သရၣ်ဝဲ, ဝါ တဘျီန့ၣ်မုၢ်ဝါထီၣ်န့ၣ် တဝီသးပှၢ်နီၤ လဲၤတ့နၤဒဲးလၢ အဝဲဒၣ်စံာ်ကပၤန့ၣ် အဝဲဒၣ်တဖျၢၣ် ပှၤသ့ၣ်ခဲန့ၣ်ဒဲးန့ၣ် ပှၤတူၢ်လိာ်ခီၣ်ဆၢမုၢ်မုၢ်နီၢ်နီၢ်ယံၤလီၤ, အဝဲသ့ၣ်န့ၣ်လဲၤအိၣ်ဒၣ်ဖဲနီၤ တနံၤနံၤဒီးသီသီ, တနံၤနံၤဒီးသီသီနီၤ ပှၤ အဝဲသ့ၣ်သ့ၣ်ခံဂၤန့ၣ် တၢ်တဲဒၣ် ပှၤဖံးအီၣ်မၤတၢ်ခုယံၤနၤဧၢနၤ တကၢၢ်တကျိၤယံၤဘၣ်နၤဧၢ, ပှၤဂုာ်ကျဲးစၢးလဲၤလိာ်နၤဖဲန့ၣ် ပှၤထီၣ်ဘးဒီနံၣ်နၤဧၢနၤ, ထီၣ်ဘးဒီဒီနံၣ်လီၤန့ၣ် ဘှ့ဘှ့ခါသးလၢန့ၢ်ဝဲသ့ၣ်တဖၣ်ဒီး ဖဲတဝီသးပှၢ်ဟ့ၣ်လီၤတဂၤတကဝၤသ့ၣ်တဖၣ်မတၤ လဲၤဆါဝဲန့ၢ်ဝဲယဲၢ် ပှၤကျိၣ်စ့န့ၢ်ဒီဒူၣ်ညါယဲၢ်နၤ ဒီဒူၣ်ဒီဒူၣ်စံးအါစံးအါတတဲဝဲယဲၢ်ဘၣ် န့ၢ်ဖးအါညါယဲၢ်နၤ, ပှၤခံန့ၣ်သူၣ်ခုသးခုနၤ ပှၤဒီး မ့ၢ်ဟဲမၤတၢ်လၢဖါတံၢ်လၢညါလ့ၣ်တဂၤလ့ၣ်ဝံၤလီၤဒၣ်ဝဲဒၣ်, လဲၤမၤလၢခါလ့ၣ်န့ၣ် တန့ၢ်နီတဘျီလၢၤဝဲဒၣ် ပှၤဘၣ်စံၣ်ပီပူၤပီပူၤလီၤဒီး အိၣ်ဒီးဖဲန့ၣ် ယံာ်ထီၣ်ယံာ်ထီၣ်ဘၣ်တၢ်လၢလါသံလါပှဲၤနၤဧၢနၤ လါသံလါပှဲၤလၢကၠီလၢဖၠၣ်ဒီး ပှၤပကတဲမး ပှၤမၤဘူၣ်မၤဘါဧဲနီၤ, ပှၤငါနစးဖဲန့ၣ်တခိၣ်နၤ ပှၤမတဂၤစးမတဂၤစးသ့ၣ်ညါစးတခိၣ်ယံၤ, တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဒီသိၣ်ခံဂၤန့ၣ် တဲသးဘၣ်နၢ်ဘၣ်နၢ်ကဲဒ်ဝဲသိၣ်, မံၤမီဒ်ပလဲၤကွၢ်ပှၤဂဲၤစးနၢ်တပ့ၤဧါ ဒီးတထံၣ်ဘၣ်နီတဘျီဘျီပှၤဂဲၤစး ဒီးလဲၤဒီးလဲၤသ့ဝဲ ပှၤတဘျီန့ၣ် အဝဲသ့ၣ်ခံန့ၣ် တီၢ်ကဟးထီၣ်သး ပှၤဖိသၣ်ခွါဒ်ဒိၣ်ခွါစ့တံၢ်ယဲၢ်န့ၣ် လၢထၢကူတၢ်တဘ့ၣ်လဲၤဝဲန့ၣ်နီၤ, လၢလၢတုၤဘ့ၣ်ဝဲဝံၤန့ၣ် အဝဲသ့ၣ်သ့ၣ်ခံန့ၣ် လဲၤပျဲက့ၤလၢချၢဃံန့ၣ် ဟးလူၤစၢ်ကွၢ်တၢ်ဃဲ ဃဲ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 နၤ ဟးလူၤစၢ်ကွၢ်တၢ်ဃဲ ဃဲဃဲဃဲလီၤဒီးပှၤ ပကတဲမးလဲၤလၢန့ၣ်တဂၤဒီး ပာ်အဝဲဒၣ်လဲၤဖျဲးမုၣ်ကနီၤနၤဧၢနၤ, မ့မ့ၢ်လၢစီၤချိးန့ၣ် အဲၣ်ဒိးန့ၢ်ဖိသၣ်မုၣ်တဂၤယဲၢ်နၤ, မ့ၢ်ဖျိးကျိးတၢ်တဲအီၤဒီးဝဲသိၣ် လိၣ်မၤပိာ်မုၣ်ပိာ်မၢၤဘၣ် တဲဝဲဒၣ် မၤပိာ်မုၣ်ပိာ်မၢၤဃု နမါမ့ၢ်အိၣ်ဒီး အဝဲသးအိၣ်ထီၣ်က့ၤသးအိၣ်တဂၤ သးအိၣ်တမုာ်ယဲၢ်ဘၣ်, အမ့ၢ်လိၣ်မၤပိာ်မုၣ်ပိာ်မၢၤဘၣ်တဲဝဲဒၣ် ကိးန့ၣ်တၢ်ဖံးတၢ်မၤဒီး အစံၣ်တပျ့ၢ်ဒံးဘၣ်တဲဝဲ, ပှၤသိၣ်သိၣ်မုၢ်မုၢ်နီၢ်နီၢ်နၤဧၢနၤ ဖျိးကျိးန့ၣ် တၢ်အဲၣ်အီၤလီၤ အါလၢနတၢ်ခွါ သိၣ် မ့မ့ၢ်တၢ်လၢကဲထီၣ်ပိာ်ခွါန့ၣ် ဟီၣ်ခိၣ်ချၢန့ၣ် ကဘၣ်မၤလၢလၢပှဲၤပှဲၤ ဘၣ်မၤခဲလၢာ်ခဲဆ့ ကဘၣ်စးပၠးတမျိုးဝံၤတမျိုးတၢ်တဲအီၤ, ပိာ်မုၣ်ပိာ်မၢၤဒီးတၢ် ဝဲဒၣ်ပိာ်မုၣ်လၢပိာ်ခွါတၢ်အဆိလီၤဒီးတဲဝဲဒၣ်, တဖျိဝဲန့ၣ် တတဲလၢၤယဲၢ်ဘၣ်နၤဧၢနၤ တၢ်ဒွးလၢညါဘီၣ်စဲးဖိ တၢ်ပာ်ကဲဝဲစီၤကျိးတဂၤယဲၢ်, ပှၤစီၤကျိးလဲၤတိၢ်မုၣ်ကနီၤဖဲန့ၣ်တဂၤယဲၢ်နၤ ပှၤမုၣ်ကနီၤဒီးပိာ်မုၣ်ဂ့ၤယဲၢ်နၤဧၢနၤ ပှၤစီၤကျိးန့ၣ် လဲၤဖျဲးန့ၢ်ယဲၢ်နၤဧၢနၤ ဘၣ်ဒီးနိးစ့န့ၢ်ယဲၢ်တစဲးဖိနမဲာ်ဖိ ပှၤဖျဲးဝဲဒၣ်မ့ၢ်ပှၤဒိၣ်ပိာ်မုၣ်ဂ့ၤမး ဒီးနမဲာ်သၣ်ကရံၣ်ကရံၣ်လီၤ ကမၤလၤပီၣ်ပီၣ်န့ၣ် ပှၤဒိၣ်ပိာ်မုၣ်န့ၣ် ပှၤလီၤအ့ၣ်ကလံၤ ပှၤဒိၣ်ပိာ်မုၣ်စ့မးနၤဧၢနၤ, မုၣ်ကနီၤန့ၣ် တၢ်ဝဲပတြီၤဒီးပှၤ သးခုဒီးသးခုယဲၢ် မဲာ်ဆှးဒီးမဲာ်ဆှးယဲၢ် ပှၤကၠီ နတဲဆီဒိးဒၣ်က့န့ၣ်တဂ့ၤ, အတဲဆီဒိးဘၣ်တဲဝဲ ပုၢ်ဒ့မုၣ်, ပှၤဒိၣ်ပိာ်မုၣ်ဂ့ၤမးနၤဧၢ, ပှၤလဲၤပှ့ၤန့ၢ်ဝဲကိၣ်ဆီကလဲၤဝဲလၢကိၣ်ဘိၣ်ခံဘိၣ်ယဲၢ် တမ့ၢ်ဖိသၣ်ဆီကလဲၤအီၣ်ကိၣ်ဘၣ်နီၤ, မ့ၢ်ဖျိးကျိးဒီးကွၢ်ဃီဃဲ ဖျိးကျိးတတဲဘၣ်ဆ့ၣ်နီၤဖဲကပိာ်ကပၤန့ၣ်နီၤ, ကွၢ်ဃီဝဲဒၣ်အစီၤကျိးန့ၣ် တဲတၢ်မုၣ်ကနီၤနီၤ ပှၤတဲဝဲဒ့မုၣ် မ့ၢ်အဲၣ်ကၠီဒီး ပှၤကၠီမၤနၤက့န့ၣ်က့န့ၣ်က့န့ၣ် ပှၤတဲတထံၣ်န့ၣ်နီၤ တၢ်ပိာ်မုၣ်န့ၣ်နၢ်လီၤဘျးနီၤနၤ, ပှၤအဝဲသ့ၣ်ခံန့ၣ် တဲဘၣ်ဃးတၢ်အဲၣ်တၢ်ကွံဂ့ၢ်ကျိၤလၢပှၤပာ်တၢ်အဲၣ်တီလံနီၤ ခံဂၤန့ၣ် ပာ်တၢ်အဲၣ်တီလီၤဒီး ပှၤကဘၣ်လၢဖးဖီမုၢ်တကွၢ်မုၢ်န့ၣ်နီၤ, စီၤကျိးတၢ်ကဲတဲဝဲဒ့မုၣ် ပလဲၤလၢတပှီၤကျါတပဲာ်ယၤ, ဒီးလဲၤမၤနၤလီၤတၢ်တဲအီၤ, မ့ၢ်လဲၤနသ့ၣ်ညါလီၤတၢ်တဲအီၤ, ဒီးလဲၤဒီးလဲၤ တၢ်ဒီတၢ်အဲၣ်တီလီၤ အဲၣ်ဘၣ်ယတကွၢ်တၢ်ပှၤတဂၤတၢ်, ဆိကမိၣ်ဒီးတၢ်ကအဲၣ်အီၤမူမူနီၢ်နီၢ်က့န့ၣ်အသးနီၤ, တၢ်ကအဲၣ်ဒၣ်မူမူနီၢ်နီၢ်ယဲၢ်ပှၤကျိးတဂၤန့ၣ် တၢ်ကအဲၣ်ဝဲလံဒီး, တဘျီဝဲသ့ၣ်ခံန့ၣ် လဲၤဝဲလၢတပှီၤကျါဖဲတၢ်ခဲကျါန့ၣ်နီၤ ခဲခဲကပီၤပီၤ ခဲခဲကပီၤပီၤန့ၣ်နီၤ, လဲၤဆ့ၣ်နီၤတဲသကိးခံဂၤန့ၣ် နံၤနူၤ နံၤနူၤနံၤနူၤနီၤ ပှၤ စီၤကျိးဒီးတၢ်ကိၢ်ထီၣ်လံနီၤနၤ ပှၤ တမ့ၢ်ဘၣ်ဒ့မုၣ်, ပှၤဒၣ်ပစံးကူညါတပဲာ်တဲဝဲဒၣ်, မၤဒၣ်နၢ်တရီနၢ်ထံၣ်ကထံၣ်တဲဝဲ, ဒီးမတၤဒ်လဲၣ်ကၠီပနၢ်ပၢၢ်လၢတဝဲဒၣ်, မ့ၢ်ဘၣ်တဝဲဒၣ် ပပာ်တၢ်အဲၣ်တီဒီး ဘၣ်ဃးဒီးတၢ်အဲၣ်ဒီး ဘၣ်ဟ့ၣ်လီၤသးယဲဒီး ဘၣ်ဟ့ၣ်တၢ်အဲၣ်အံၤဒီး ဒ်တၢ်အဲၣ်တၢ်ကွံလၢပှဲၤထီၣ် ဒ်တၢ်အဲၣ်တၢ်ကွံကအါထီၣ် ပအဲၣ်သးကဒိၣ်အဂီၢ်န့ၣ်နီၤ, ဒ်တဂၤဒီးတဂၤပနာ်လီၤသးကဘူၣ်န့ၣ်ဒီး အဝဲဒၣ် ထုးန့ၢ်စက့နီၣ်တရီခံရီ တၢ်ပိာ်မုၣ်န့ၣ် ဘၣ်နီတမံၤလၢဒၣ်နးအိၣ်ဝဲစီကျိၤတဂၤန့ၣ်ယဲ, စီကျိၤကဘုးမံနီၤဒီး ဟဲကၠီကၠီအိၣ်ခိးအိၣ်ခိး, ဒီးဘၣ်လဲၣ်တဝဲ ဒီးမုၢ်ကိးဘၣ်က့ၤလဲၣ်တဝဲ, မ့ၢ်ဘၣ်တဝဲ မၤယလိာ်သးယိာ်သး သ့ၣ်ဒ့ဝၣ်ဒ့သ့ၣ်လၣ်ဝၣ်လၣ် ပ့ၢ်ဘၣ်ပ့ၢ်ဘၣ်တဝဲ, လဲၤမၤန့ၢ်တၢ် အဝဲဒၣ် ခဲန့ၣ်ယၤလၣ်နီတဘ့ၣ်ခံဘ့ၣ်ဟဲက့ၤဒါလီၤ ဝံၤမးဒီး စ့ၢ်ကပံၤဝဲကဲးဖိ, တဝဲ, ပှၤပာ်ပျဲလဲၤလံနၤ, လၢဖဲတၢ်တီၤန့ၣ် မ့ၢ်ယၤလၣ်မနၤလၣ် တၢ်မုၢ်နၤတၢ်ခံးကွၢ်တဘၣ် အတၢ်အိၣ်န့ၣ်ဒီး ခုၣ်မံၤလၣ်နၤ နၤ တၢ်ခုၣ်မံၤန့ၣ်အလၣ်န့ၣ်သးဂ့ၤမး ကွၢ်လီၤတၢ်ဃ့ဃ့ဃ့ကွၢ် မုၢ်နၤတၢ်ခံးန့ၣ် ဖဲထုးယၤ ဖဲထုးဘၣ်သးတၢ်ကညး ကမၤကရီကဒါ လဲၤအ့ၣ်ဝံၤလၢမဲာ်နၤ နၤ ခံထံလၣ်တဘ့ၣ် ပှၢ်တၢ်လၣ်လဲၢ်ယံၤနၤ, လဲၤအ့ၣ်ဒီးလဲၤအ့ၣ်န့ၣ် တၢ်ထုးထီၣ်မနၤထီၣ်လီၤ ပတၢ်ဘၣ်ညါပျုၤန့ၣ် နၤ ပျုၤန့ၣ်သးမနၤသး ပျုၤလီၤကစဲးတဘိတပြံဖဲနၤ နၤ, ပှၢ်တဲတၢ်ဂ့ၤတထီၣ်လီၤဒီးနၤ အဝဲဟံးန့ၢ်ဝဲဒၣ်, ဟံးန့ၢ်ဝဲန့ၣ်တဘ့ၣ်လီၤ ဟဲက့ၤလံနၤ, ဟဲက့ၤဒီး တဲဖု, တဲဖု, န့ၣ်လံန့ၣ်လံတဲဖု, ဝ့ၢ်ဒီး တၢ်ပိာ်မုၣ်န့ၣ်ကွၢ်ဒီး ဝ့ၢ်ဒီးပှၤတဂၤဖဲလဲၣ်, ပျုၤလီၤကစဲးမနၤလီၤကစဲးလၢ ဝ့ၢ်လီၤပျံၤလီၤဖုး ပှၢ်ဒ့မုၣ်န့ၣ်ကံ ဝဲတဲဖုအိၣ်ထီၣ်ထီၣ်ထီၣ် ပှၢ်ဒ့မုၣ်အိၣ်ထီၣ်ဝဲ, ပှၢ်ဟဲက့ၤကံနၤ, အဒ့မုၣ်ဟဲက့ၤကံဝဲလၢဝဲဝံၤဒီး ပှၤကညီဘံဘူစၢၤသၢနၤ တၢ်လီၤမၢ်ဖဲန့ၣ် လဲၤကံဘျဲၣ်သ့ၣ်ညါ တၢ်ကွၢ်တၢ်, တၢ်ပျုၤလီၤကစဲးတပြံလီၤဒ်မၤတဘၣ်လီၤဒီး, တဘျီန့ၣ် ဟဲက့ၤကၠီဝဲဒီးခုၣ်လၢ်တဘ့ၣ်န့ၣ်နၤ, ဟဲက့ၤဟဲက့ၤတုၤဝဲဖျိကလီၤန့ၣ် ဒီးဖျိကလီၤဒီး ဖျိလီၤသိ, နမၤလၢခုၣ်လၢ်တဘ့ၣ်ဖဲလဲၣ်, မၤလၢခုၣ်လၢ်တဘ့ၣ်ဝဲဒီး တၢ်ဖိသၣ်မုၣ်ဂီၢ်ဒီးကဒါလီၤပာ်အဂီၢ်ဒီး, ဒီးဒါလီၤမနၤလီၤ, ဒါလီၤ ခါန့ၣ်တဲပၠးနၤလၢခံတဝဲ, ပှၢ်ဘျီဟးလူၤဃုကွၢ် ဝဲဒ့မုၣ်, ဝဲဒ့ဖု, ဝဲဒ့ဖု, ဝဲန့ၣ် ပှၤကညီကွၢ်ထံအီၤတဂၤတဂၤ ဟးကၠီလၢ ဒီး ခုၣ်မံၤလၢ်တဘ့ၣ်ဒီးပရၤဒီးကမၤဒီးမနုၤလဲၣ်နၤ မ့ၢ်ကဒါလီၤဝဲကစံၣ်နီၤကွၢ်စးယဲန့ၣ်ဝဲ ပှၤဆိကမိၣ်, ဘၣ်ဆၣ်ဘၣ် အဝဲဟးလူၤဃုကွၢ်ဝဲတဘျီ ဟးလူၤကိးမးလၢဒိနၤ, ထီၣ်လၢဆးစ့ခိၣ်တပဲာ်ပဲာ်, လၢပှၤဂဲၤမ့ၢ်သမံကျါပဲာ်ပဲာ်, လၢပှၤပှၢ်တပုၢ်ပဲာ်ပဲာ်, လၢတၢ်လီၢ်ခံပဲာ်ပဲာ်နၤ, ပှၢ်ယံာ်ယဲလီၤဒ်ပှၤ, ပှၤကွၢ်ဒီး ပှၤတဂၤဒီးလဲၤမၤမနုၤလဲၣ်နၤ အဝဲမၤတၢ်တလီၤဆီဒီးပှၤဖိသၣ်ဘံဘူစၢၤသၢယိာ်နၤနၤ, တဘျီဝဲလဲၤထီၣ်လၢတၢ်မဲာ်ညါန့ၣ် ဃုကွၢ်တၢ်ပိာ်မုၣ်တဘၣ်ဒီး, ကိးဝဲဒ့မုၣ်, ဝဲဒ့ဖု, ခုၣ်လၢ်န့ၢ်လံ, ခုၣ်လၢ်န့ၢ်လံဒီး ကဒါလီၤဂီၢ် ကဒါလီၤဂီၢ်တဝဲ ဟဲက့ၤ ဟဲက့ၤ, တၢ်ဟဲက့ၤ ဟဲက့ၤန့ၣ်လဲၤမၤဒီးမၤဝဲလၢတၢ်ချၢတၢ်မူးမူးနီၢ်နီၢ် လဲၤကိးယဲလၢန့ၣ် ပှၤပိာ်မုၣ်ဟဲက့ၤလၢနအိၣ်ဘူၣ်ယဲဘၣ်, ဒီးတဲပိာ်ဝဲန့ၣ်မ့ၢ်ဒီးတၢ်န့ၣ်, အဝဲတၢ်ဆိကမိၣ်ခိၣ်နူာ်ပူၤယဲလဲၣ် တယာ်တဘၣ်ယဲဘၣ် တဘျီဒုး, ပှၤနၤ, တဘျီန့ၣ် အဝဲသ့ၣ် အဝဲဒၣ်တဝီသးပှၢ်န့ၣ် ကွၢ်ဒီးဖိဒိၣ်တဂၤဒီး လဲၤမၤမနုၤလဲၣ်လၢခုၣ်လၢ်တဘ့ၣ်, အဝဲလဲၤစံၣ်ထီၣ်ဒီး ဟိလီၤဖိဒိၣ်, နမၤမနုၤလီၤတံၢ်တဲ နမၤဒီးခုၣ်မံၤလၢ်တဘ့ၣ်ဒီး ဘၣ်မနုၤလီၤ ဒီးနတၢ်ခိၣ်ဘ့ၣ်န့ၣ် လီၤကစဲကဲပနၢ်လံမးဒ်တဲ, ခုၣ်မံၤလၢ် တၢ်ဒါလီၤလီၤ တၢ်ဒါလီၤလီၤဖါတံၢ်, ဒါလီၤမနုၤဒုးလီၤလဲၣ်, နဒုးလီၤလီၤ နဆ့ၣ်နီၤကွၢ်စးန့ၣ်ဧါ, မ့ၢ်ဘၣ်တဝဲ တၢ်ခါအံၤစံးကူတၢ်အဂီၢ်တဝဲ, စံးကူဒီးမနုၤလဲၣ် နဖါတံၢ်အီၤဒံးတဘၣ်န့ၣ် ပှၤ, တဘျီဒီး ဖျိကလီၤန့ၣ်ဒီးလံ ပှၤဖျိကလီၤတဲဒီး သိး, ပှၤနမၤယဲၢ်ပျိလဲၣ် မဲာ်ဆှးကၠီဒီး, မဲာ်ဆှးဘၣ်တဝဲ မဲာ်ဆှးဘၣ်တဝဲ, လီၤကီစ့ထီၣ်တဝဲ လီၤကီစ့ထီၣ်မဲာ်ဆှးဘၣ်တဝဲ, ဒ့ဖု, ဒ့ဖု, န့ၢ်လံန့ၢ်လံဒီး ဖိမုၣ်ဟဲတ့တ့တ့တဝဲတ့, ပှၤဃုကွၢ်ထီၣ်ညါ ပှၤတၢ်ပိာ်မုၣ်န့ၣ် တဲဖိစၢ်န့ၣ် က့ၤဝဲလၢဟံၣ်ဃီန့ၣ် မဲာ်ဆှးဟီၣ်စးကွၢ်တၢ်ပိာ်ခွါဒီးပျံၤတပျံၤ, အတၢ်ပ့ၢ်မၤဘၢဘၢလီၤဒ်နၤပှၤအိၣ်ဘူၣ်ဘၣ်နီၤ, ပှၤတဘျီန့ၣ် အတကိးဝဲဖျိကျိာ်န့ၣ် ဟဲက့ၤလီၤကွဲလံနီၤ, ဖျိကျိာ်ဟဲက့ၤလီၤကွဲတုၤဝဲဒီး ပှၤဟးလူၤကွၢ်ဝဲတဖျၢၣ် ဖိပှၢ်တုၤလၢမုၢ်ဝါန့ၣ် တထံၣ်တၢ်ပိာ်မုၣ်လီၤ, တၢ်ပိာ်မုၣ်န့ၣ် အိၣ်တဲဖိစၢ်န့ၣ် အိၣ်တဝီတဘူၣ်လီၤ, ပျီဝဲတဝီလၢဃၣ်ဃၢၤန့ၣ်နီၤ, အိၣ်ဒီးဖဲန့ၣ်တယံာ်တမီၢ်ဘၣ်နီၤ, အိၣ်ဖဲန့ၣ်တနံၣ်ခံနံၣ်နီၤ ပှၤကျိၣ်စ့အါထီၣ်တစဲးစဲးလံနီၤ, ကဲလီၤဝဲတဲသးက့န့ၣ် ဘၣ်မနုၤပှၤ ပကက့ၤလၢပဒူပတဝီနီတပဲာ် တဲဝဲဒၣ် ပအိၣ်ဖဲဒ်ယံာ်လံတဲဝဲ, တဲပၠးဝဲဒၣ်တဝီသးပှၢ်နီၤ, တဝီသးပှၢ်တဲဖိတဲအါယဲဘၣ် တၢ်သးဂ့ၤလီၤ, တဘျီန့ၣ် ဟဲက့ၤဝဲန့ၣ် ကဲန့ၣ် ဟဲက့ၤ ဟဲက့ၤ တုၤဝဲဖဲဟံၣ်ဃီလီၤဒီး ပှၤ ကျိၣ်စ့အိၣ်ယဲန့ၣ်နီၤ, ဟဲက့ၤအိၣ်တယံာ်တမီၢ်ဒီး အဖျိကျိာ်န့ၣ် အန့ၢ်ဝဲဒၣ်အမါတဂၤနီၤ, ဖဲဝဲဒၣ်အတဝီန့ၣ်, န့ၢ်အမါတဂၤဒီး အီၤဒီးအိၣ်ထီၣ်က့ၤကၠီပှၢ်တဂၤဒီး ပှၤ, ပှၤတဂၤန့ၣ် အိၣ် ပှၤ တၢ်ပျံၤလီၤစဲးန့ၣ် အိၣ်ထီၣ်က့ၤတဂၤနီၤ, အိၣ်ဒီးတယံာ်တမီၢ်လီၤဒီး အတဝီသးပှၢ်န့ၣ် တၢ်သံသဒၣ်ဒီး တၢ်သူၣ်က့သးပှၢ်ယံၤဒီး တၢ်သံလီၤဒံးဧါ, ဘၣ်ဃုထၢတဝီသးပှၢ်နီတဂၤ တဘၣ်နီတဂၤဒီး တဘျီစီၤကျိာ်ဒီး သးကဲတဝီသးပှၢ် သးကဲတဝီသးပှၢ်တဝဲ သးဖိသးမါတအိၣ်ဘၣ် ဘံဘူကၠီၤသဲတအိၣ်ဘၣ် သးကမၤတၢ်သးပှၢ်ကလုာ်ဂီၢ်တဝဲ, ပှၤပာ်ထီၣ်တဝီသးပှၢ်နၤ, ပှၤဝဲယူးယီၣ်ပာ်ကဲယုၢ်လီၤ တၢ်တဝီသးပှၢ်ဧဲ, ဘၣ်ယူးယီၣ်ပာ်ကဲဝဲသ့ၣ်နီၤ, အဝဲပၢထီၣ်ဒ်သိးတဝီသးပှၢ်ယဲ မၤမူးမူးနီၢ်ညီၢ်လၢ ကဟုကယာ်ဝဲပှၤဒူဖိတဝီဖိနၤ, အိၣ်ဒီးဖဲန့ၣ် တနံၤနံၤတသီသီ, တနံၤနံၤတသီသီနၤ, ပှၤ ဘၣ်ကဒီးတနံၤန့ၣ် ပကဘၣ်ဖဲမုၢ်ဟါလီၤဖဲန့ၣ် 4 နၣ်ရံၣ်ဘျဲၣ်နၤ, ပှၤလဲၤထီၣ်မီၤခိၣ်ဖဲန့ၣ်ခါန့ၣ် တမ့ၢ်လၢယိၤကီၢ်ပယီၤကီၢ်အိၣ်ဒံးဘၣ်, ဒ်သိးနဟဲနီၣ်ဒီးကျီၢ်လၢပနၢ်သ့ၣ်မတၤလဲၤဆါလၢတဝီဃၣ်ဃၢၤ တဝီဒိၣ်တဝီထီဖိစၢ်န့ၣ်ယဲန့ၣ်ဒၣ် ပှၤသၢန့ၣ် ဟဲကွဲလၢကျီၢ်န့ၣ် အတၢ်အိၣ်ညါဒုးခံဆံညါယဲန့ၣ်နၤ, ဟဲဟဲတုၤဖဲတဝီပူၤလီၤ စးဝဲဒၣ်တဝီသးပှၢ်ဟံၣ်ဖဲန့ၣ်ဖဲန့ၣ်လီၤ ပှၤတဲပၠးဝဲန့ၣ်နီၤ, ပှၤလၢကိးဝဲတဝီသးပှၢ်, တဝဲ, မရၤဟဲကိးဒီးတၢ်လဲၣ်တဝဲ, ကွၢ်ကွၢ်ဘၣ်လီၤလၢပှၤတမုာ်သၢဂၤန့ၣ်နီၤ ဟဲတွံၢ်ဒီးကျီၢ်အိၣ်ညါဒု 20 နၤနီၤ ကွၢ်ဘံပာ်ဝဲတဝီသးပှၢ်ဟံၣ်လီၢ်ခံန့ၣ်ဃဲဃဲနီၤ အတၢ်အီၣ်ဆၣ်မးတဒုတဒုနီၤ တဘျီဒုဖဲလဲၣ် တဲဝဲဒၣ် ဒီပုၢ်ဝဲၢ်သ့ၣ် ဒီးနသုကလဲၤကက့ၤဒီးဖဲလဲၣ် တမ့ၢ်ဘၣ် တဝီသးပှၢ် ဒ်ဒၣ်အံၤဒီး ပသၢဂၤဒီး ပဟးကိးကူအီၤဒီး ပဟးဆါကျီၢ် ပဟးဆါပနၢ်လီၤ ဒ်ဒၣ်အဃိန့ၣ် ဆိကမိၣ်သးဒီး ပဟဲတုၤဝဲဒူတဝီဒီး ပကမ့ၢ်တဲညီနီတနၤ တဲဝဲဒၣ် အဃိန့ၣ် မုၢ်ဝါထီၣ်မး ပကဖျိးဒီးဆူညါဒီး မ့ၢ်တၢ်တနၤညါ ပကမ့ၢ်တဲဝဲဒူတဝီမ့ၢ်န့ၣ် ကအဲၣ်ဒိးယၤ အလၤဘၣ်နီတမံၤ ဘၣ်နီတမံၤ မ့ၢ်သုအီၣ်မ့ၤအီထံဝံၤလၢ တဲဝဲ ပှၤတဲအီၣ်ဘၣ်မ့ၤအီၣ်ဘၣ်ထံတဘၣ် မ့ၢ်အီၣ်မ့ၢ်န့ၣ် သုကစၢ်ဖီအီၣ်တ့ၢ်ထီၣ်ဝံၤလီၤ တဲဝဲ ပှၤပှၤသၢဂၤန့ၣ်ဒ်ပာ်လီၤဝဲ တၢ်ဘိၣ်တၢ်စၢၤလီၤဒ်လဲၤဖီအီၣ်တ့ၢ်ထီၣ်ဖဲဖးကွၢ်ထံးန့ၣ်နီၤ ပှၤကွၢ်ဝဲဒၣ်ပှၤသၢဂၤန့ၣ် မဲာ်တလံၣ်လံဧါ မဲာ်တလံၣ်ဘျီဒီး ပှၤ စီၤကလိန့ၣ် လဲၤစံၣ်လံနီၤ လဲၤစံၣ်လၢဒူပူၤတဝီပူၤန့ၣ် လဲၤတဲဝဲဒူပူၤတဝီပူၤန့ၣ် ကဲတၢ်တဲ ဒူပူၤတဝီဖိသ့ၣ်ဧၢ, အအံၤန့ၣ် ပှၤဟဲထီၣ်မီၤခိၣ်န့ၣ်သၢဂၤ, ပာ်ဒီးအကျီၢ်ဖဲန့ၣ် အိၣ်ညါဒု 20 ယံၤန့ၣ်ဝဲဒၣ်, တုၤလၢမုၢ်ဟါလီၤတၢၤပှၤမံပှၤဂဲၤမုာ်န့ၣ်နီၤ, နသုတရၢန့ၣ် ကွဲထီၣ်ပှၤကျီၢ်ဒု 20 န့ၣ် ထွဲထီၣ်လၢပှၢ်ပူၤန့ၣ် တၢ်တဲလၢပှၢ်ကျါန့ၣ်နီၤ, ကၠီဃုာ်ဒီးသုဒံၣ်သုဖိ, ဒီးသုဖိသုလံၤဒီးထွံၣ်ဖိထီဘိဒီးဆီဖိမနုၤဖိခဲလၢာ်ခဲဆ့ ကဲမ့ၢ်တၢ်ဖိတၢ်လံၤအိၣ်န့ၣ် ကၠီဃုာ်ခဲလၢာ်တၢ်တဲအီၤ, ပာ်တ့ၢ်နီတမံၤမံၤတဂ့ၤ, အိၣ်တီလၢခံသ့ၣ်တဖၣ်န့ၣ် သးကွၢ်ကွၢ်ကျဲၤက့ၤတၢ်တဲအီၤ ပှၤသ့ၣ်တဖၣ်န့ၣ်ဃူဒီးယဲနၤဧၢနၤ, ပှၤ တဘျီလီၤန့ၣ် အဝဲသ့ၣ်န့ၣ် အဝဲဒၣ် အဝဲဟဲက့ၤဝဲလၢဟံၣ်န့ၣ် ဟဲက့ၤဟံၣ်လီၤဒီး အီၣ်မ့ၤအီထံလီၤမံဝဲတဂၤ တဂၤတဂၤ ကွၢ်ဖဲ9 နၣ်ရံၣ် 10 ဘျဲၣ်ဘျဲၣ် မ့ၢ်ပှၤမံမုာ်ကသးသီၣ်ကြီ ကြီကြီကြီနၤနီၤ, ပှၤပှၤဒူဖိတဝီဖိန့ၣ် ဃူယဲနၤဧၢနၤ, ပှၤဟဲဃဲန့ၣ်ဝဲကျီၢ်န့ၣ် တဒုဝံၤတဒု တဒုဝံၤတဒု ဝံၤလီၤဝဲသ့ၣ်တဖှဲးန့ၣ်နီၤ ကၠီ မုၢ်ဟါလီၤန့ၣ် ဖီၣ်ဘၣ်ထိၣ်ဖိဆီဖိထီဘိ ကျီၢ်ဖိမဲာ်တဲးလဲးဖိကၠီဒီး တဘျီဝဲသ့ၣ်တဖှဲးန့ၣ် ထီၣ်ဒၣ်ဖဲပှၢ်ပူၤန့ၣ်နီၤ, လဲၤထီၣ်ဖဲပှၢ်ပူၤလီၤဒီး ပှၤလဲၤအိၣ်လၢပှၢ်ကျါန့ၣ် မ့ၢ်မၤလၢယီၤထီၣ်ယီၤထီၣ်တစဲးဖိနၤ, တဘျီ အိၣ် ပှၢ်တုၤလၢမုၢ်ဝါထီၣ်ပံၣ်လ့ပံၣ်လ့လၢ ပှၤထီၣ်မီၤခိၣ်ဖိသၢနၤ ဂဲၤထၢၣ်လံနၤ ဂဲၤထၢၣ်ဖီအီၣ်တ့ၢ်တၢ်ကျိကျိကျါကျါကျိကျိကျါကျါနၤ ပှၤလၢဝဲတဂၤမဲာ်ချံတလ့ၣ်နၤ ဖဲလဲၣ်နၤ နမဟါဒီးကျီၢ်ဒီးကနိးသီဒီး တၢ်တနံၤညါတနၢ်ဟူကနိးသီဘၣ် နၢ်ဟူအီၣ်တၢ်အီၣ်ဆၣ်သီၣ်နီတဒုလံနၤ, အဲကွၢ်ဒ်ကကျီၢ်ဘီ ဝ့ၢ်ဒီး ကျီၢ်ဒု 20 ဒီးလီၤမၢ်ပ့ၤဒီးဖဲလဲၣ်, ဝ့ၢ်တဝဲ ဒီပုၢ်ဒီပုၢ် နကွၢ်ဒ်ဒီးကျီၢ်လီၤမၢ်လၢကၠီမး, ကျီၢ်လီၤမၢ်လၢလဲၤကွၢ်ဒ်, ကွၢ်ဒ် တၢ်ကျီၢ်လီၤမၢ်လၢကၠီမးတဝဲဒၣ်, မၤတဘၣ်လီၤဘၣ် ဝဲသ့ၣ်ခံဂၤန့ၣ် အီၣ်မ့ၤအီသၢဂၤန့ၣ် အီၣ်မ့ၤအီထံဝံၤလီၤဆံနီၤ ခီခီခီ ပၢၢ်တုၤလၢမုၢ်ဝါထီၣ်လီၤ ပှၤမ့ၢ်တဝီသးပှၢ်မံသးသီၣ်ကြီ ကြီကြီသီကျိၤန့ၣ်နီၤ, ပှၤလဲၤကိးန့ၣ်, ဝ့ၢ်တဝီသးပှၢ် ဝ့ၢ်တဝီသးပှၢ် တဝီသးပှၢ် တဝီသး ဂဲၤထီၣ်ဂဲၤထီၣ်ဂဲၤထီၣ်တၢ်တဲအီၤ, ပှၤနၤတဖဲလဲၣ်တဝဲဒီပုၢ် မုၢ်ပိာ်ဝဲလၢသးမံအစ့ထီၣ်မနုၤဒီး မံတနီၣ်သးလၢၤဒီး တၢ်တနၤညါန့ၣ် ပှၤန့ၢ်ယဲၢ်စီၤသးလီၤ, တမ့ၢ်ဘၣ်တဝဲကျီၢ်လီၤမၢ်, ဟါ, သုကျီၢ်လီၤမၢ်တဝဲ, မ့ၢ်မ့ၢ်လၢယၤ, မ့ၢ်တဝဲန့ၣ် ကွၢ်ဒီးထံၣ်တဝဲ, ကွၢ်ဝဲန့ၣ် မနုၤကီၢ်သု မဟါကီၢ်သုကၢလီၤဘျီ, ဒီးကၢလီၤဘံဟံၣ်လီၢ်ခံန့ၣ်, တၢ်ကျီၢ်ဘီ တၢ်တမျးဟဲမၤသံပှၤလံအသးနီၤတဝဲဒၣ်, ဒီးကွၢ်တဝဲလၢပှၤဒူဖိတဝီဖိပှၤသၢဂၤန့ၣ် ကွၢ်ဒူဖိတဝီဖိ နထိၣ်ဖိလံၣ်ဖိတၢ်တမံၤမးတသီၣ်အသီၣ်ညါ အိၣ်မးဘှ့ၣ်ယုၢ်လၢဒ့ဖျီ, နသုဒူဖိတဝီဖိ ဒီးဒံၣ်ဖိနဒံၣ်ဖိနဖိလံၤလၢ တၢ်ဖိတၢ်လံၤသ့ၣ်န့ၣ် လီၤမၢ်လၢကၠီအိၣ်မးဘှ့ၣ်ယုၢ်ကျါဒီးဘၣ်လီၤတၢ်န့ၣ်, ဝါ ယီၤစီၤလၢန့ၣ် ပှၤတမျးဟဲမၤသံပှၤညီ, တမျးဟဲမၤသံပှၤညီတဝဲ, ဒီးတမျးဒီးဟဲမၤသံဒီးပှၤညီတက့ၢ်လဲၣ်, ပှၤမၤသံခဲလၢာ်အိၣ်ဒီးနၤတဂၤလၢ်တၢ်တဲ, သ့ၣ်ညါဘၣ်တဝဲဒၣ်, ဒီးပှၤတဲအီၤဒီးတမျးမ့ၢ်မၤသံပှၤညီဒီး အကၠိၣ်ဒုးကအိၣ်ဝဲယဲ, တယာ်တဘၣ်ဘၣ်မ့ၢ်ဒူဖျၢၣ် တဝီဖျၢၣ်မ့ၢ်သ့ၣ်ညါအနါတကဲးကဲးယဲၢ်တဝဲဒၣ်, ပှၤဒ်သိးလၢပှၤသၢန့ၣ် နၢ်ဟူဒ်သိးလၢညါတဝီဖျၢၣ် နၢ်ဟူလၢပကတဲမၤသးဘူၣ်လၢယုၢ်နၢအုနၢအုနၢအုန့ၣ်, ပှၤတဲလၢတဝီလီၢ်လံၤယဲၢ်န့ၣ် လၢဝဲသ့ၣ်ခံဂၤသၢဂၤန့ၣ် နၢ်ဟူဘၣ်လၢညါက့ဒီး ပှၤကိၢ်ကဖီတၢ်မၤရၤ ရၤ ရၤနၤ, ကိၢ်ကဖီတၢ်ပှၤလိၤညါယၤနၤဒိၣ်ဖု, ပှၤဘၣ်ဖျိးလီၤသုနၤ, ပှၤတဝီဖျၢၣ်ဒုးပ့ၢ်ဘၣ်လဲၣ်, ပှၤတဝီသးပှၢ်န့ၣ် ဟီၣ်ကိးပသုန့ၣ် သးဒ့ၣ်သးဖိသံလၢာ်လံ, ဟီၣ်န့ၣ် ဟီၣ်ပိၢ်ရ့ၣ်န့ၣ် ဟီၣ်ဒီးနွံအခါပှၤစံပာ်ယၤနွံန့ၣ် ပှၤဟီၣ်တယိၣ်စီၤဒီး တယိၣ်စီၤလီၤလီၤလီၤတၢ်န့ၣ် တယိၣ်စီၤလီၤဒိၣ်န့ၣ်မ့ၢ်အီၤလဲၣ်ဒ်နၤ, ပှၤ တယိၣ်စီၤဟီၣ်န့ၣ် ဟီၣ်ပိၢ်ရ့ၣ်ဝဲကိးလါဒ့တဖဲန့ၣ် ကံထီၣ်ဝဲပှၢ်ကျါန့ၣ် ပှၤတဝီဖိသံလၢာ်လံ, တမျးမၤသံလၢာ်လံ, တမျးလၢသံလၢာ်လံ တဲဝဲဒၣ် ပှၤလဲၤထီၣ်စံၣ်ဝဲပှၢ်ကျါလီၤမးန့ၣ် တုၤလၢပှၢ်ကျါဒီးဆ့ၣ်နီၤခီဃဲ ဃဲဃဲနၤ, ပှၤမ့ၢ်တၢ်သၢဂၤန့ၣ်ဒုး ပျံၤဒုးပျံၤယဲနၤ, လီၤကီၢ်က့ၤဒီးကျီၢ်ဒုး 20 ဒီးယဲနၤ ပှၤနၤ, မၤတကဲလဲၣ်နၤ တဝဲဒၣ်ဖု, တၢ်ဘၣ်ဖျိးအသးနၤ ပှ့ၤဖျိးန့ၣ်မ့ၢ်တဝဲဒၣ်, ဒီးဒၣ်အံၤဒီးကျီၢ်ဒုး 20 ဒုးစိဝဲသ့ တၢ်တဘျီညါတၢ်ဒုး 20 ညါဒီး, မၤဘၣ်ဘၣ် စိန့ၣ်စိထီၣ်ဝဲဒၣ် မၤလၢခံလၢလာ် မၤအီၣ်က့ၤဘျီစဲးဘျီစဲး မၤအီၣ်သ့လီၤတဝဲဒၣ်, ဘၣ်ဆၣ်သနာ်က့ဒုးဒူတဝီလၢကွၢ်လၢပူၤဘၣ်ဒီး တမ့ၢ်ဒူတဝီကလီကလီဘၣ်, ဒ်သိးနၢ်ဟူလၢညါဝဲတဲနၢ်ဟူသးဘုလၢက့ၤတၢ်နၢအုနၢပူၤန့ၣ် ဘၣ်ဒီးတဝီလၢတဝီလီၢ်လံၤဖိဃာ်ဝဲ, ဒီးမၤဟဲမနုၤကီးဒီး ဖိဒံဖိသၣ်ဒီဒူၣ်ဒီထၢဒီး မ့ၢ်တၢ်တဝီညါအံၤဒီး ပှၤကညီတအိၣ်နီတဂၤ အိၣ်မးဘှ့ၣ်ယုၢ်လီၤတဝဲကါ, လိာ်ညါဘၣ်တဝဲ နတဖျီဘၣ်ယဖျီလီၤတဝဲ, ပှၤဝဲသ့ၣ်လုၢ်ဝဲတဂၤန့ၣ် စံၣ်လီၤန့ၣ် စံၣ်လီၤလၢအိၣ်ဒီးခံဂၤန့ၣ် နကနၣ်လိာ်ညါမး စံၣ်လီၤလၢပှၤစံၣ်လီၤဒီးတဂၤဒီး ပှၤအိၣ်တီၢ်တဂၤန့ၣ် လီၤကီၢ်က့ၤကျီၢ်, တက့ၤဝဲန့ၣ်သ့ၣ်မၤတဘၣ်လၢၤဒီး အိၣ်တီၢ်တဂၤအိၣ်တီၢ်ဘူၣ်လၢၤဘၣ်, ခံဂၤန့ၣ် ခးကံလီၤဘၣ်ဘၣ်န့ၣ် အဖဲဟဲကျဲလီၤန့ၣ် ကဲကံကဲကံလီၤမးန့ၣ်ပှၤ, အိၣ်တုၤလၢမုၢ်ဝါထီၣ်နၣ်ရံၣ် 10 မးဒီးပှၤ, ပှၤတပှဲၤန့ၣ်ဟဲက့ၤလံနီၤ ကွၢ်ဝဲဒၣ်ပှၤခံတဒၢပှၤက့ၤလၢာ်လံဒီး, ဟဲက့ၤတုၤလီၤန့ၣ် ပှၤသူၣ်ခုသးခုနၤ န့ၢ်ဝဲကျီၢ်သ့ၣ်တဖၣ်န့ၣ် ဟးနီၤလီၤဝဲန့ၣ်နီၤ ဟံၣ်တဖျၢၣ်တဒု ဟံၣ်တဖျၢၣ်တဒုနီၤ လၢအမ့ၢ်သံတမ့ၢ်သ့ၣ်မတၤဒီး, ဒီလီၤဝဲနီၤ ဖီအီၣ်ဝဲပှၢ်မၤဝဲပှၢ်အီၣ်ပၠီၤပှဲၤန့ၣ်ပှဲၤဒီးတၢ်သူၣ်ခုသးခုဒီးတၢ်အဲၣ်တၢ်ကွံနၤနီၤ, အကိးဒၣ်ဝဲဒၣ်ဘၣ်ချိတဝီ ဘၣ်ချိတဝီနၤနီၤ အဃိန့ၣ် တၢ်တဲတဖျၢၣ်န့ၣ် ပှၤတဲဝဲတုၤဝဲ အန့ၢ်ဝဲကျီၢ်အဒု 20 န့ၣ်ဒီး, တၢ်တဲန့ၣ်ကတၢၢ်ဝဲဒၣ်ဖဲလၢနၤနီၤ, ဒ်သိးလၢခါဆူညါန့ၣ်ဘၣ်ဒီးတဲအဖိစၢ်န့ၣ် အတၢ်ကအိၣ်ဒံးနီၤ အတၢ်ကအိၣ်ဒံးကအိၣ်ဒံး ဘၣ်ဆၣ်သနာ်က့ဒီး ပှၤတဲဝဲတုၤဖဲဖဲလီၤနီၤ, အဃိတမံၤတမံၤဒီး တၢ်တဲဝဲတဖျၢၣ်မ့ၢ်ဆူၣ်ဝဲတစဲးဝဲတမှဲၤဝဲဒီး ဝံသးစူၤ, ကဲဝဲဒၣ်တၢ်တဲမုာ်နၢ် ကနၣ်မုာ်နၢ်တၢ်လီၤ တလီၢ်ဟံးန့ၢ်အရ့အရီဘၣ် ကဲဒၣ်တၢ်ကတိၤတၢ်တဲအံၤလီၤနီၤ, တမ့ၢ်လၢတဲဆူးတဲဆါပှၤညီဘၣ်နီၤ, ဘၣ်ဆၣ်သနာ်က့ဒီး လၢတၢ်ကတိၤဖီခိၣ်ဒီး လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤ, မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်က့ၤနီၤ, အဃိန့ၣ် ပကမၤပတုာ်ဘၣ်စၢၤပှဲၤပှဲၤအံၤလီၤ, မ်သုမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ, တၢ်ဘျုးလီၤ.